Hello hello, မ့ၢ်ပှၤကွၢ်ယၤဂၤဂၤ ခိၣ်သၣ်ဃံဖုရူဖုကးနီၤ, ဘၣ်မလဲၣ်လဲၤဘီဘီဟးက့ၤတုၤခိၣ်သၣ်ဃံကၠီၣ်နီၤ, ဟဲဝဲနုာ်လီၤန့ၣ် ပကတဲဝဲဒၣ်ဆဲးလၢခုၣ်ဖီတဂၤတဆဲးယဲနီၤ, နီၢ်ကီၢ်ကၢ်ဒီးလၢခုၣ်ဖီကတဲတီတီလီၤနီၤ, လၢခုၣ်ဖီတအဲၣ်ဒိးတဲဘၣ်, သနာ်က့သ့ၣ်န့ၣ် ပှၤဟဲစးရးတလၢ ပှၤတဲရးတလၢနီၤ, တၢ်ဂ့ၢ်တၢ်ကျိၤန့ၣ် လၢခုၣ်ဖီကတဲဝဲဒၣ်လၢ ကဟဲစ့ပယၤတကဲးမးနီၤ, အဃိသတးန့ၣ် မ့ၢ်ဟဲဝဲနုာ်တဖၣ်န့ၣ် ဆဲးလီၤသးက့နီၤ ဒီပုၢ်ဒီဝဲၢ်နီၤ, အဝဲဒၣ်ဘၣ်ဆဲးလၢ အဝဲဒၣ် ပကတဲတၢ်ဒ်လဲၣ်, ဒ့ခွါစီလ့တဂၤန့ၣ် တၢ်ဂ့ၢ်တၢ်ကျိၤမးနီၤ, ပကတဲတၢ်ဒ်လဲၣ်ဘၣ်လဲၣ်န့ၣ်နီၤ, နီၢ်ကီၢ်ကၢ်န့ၣ် အကစၢ်န့ၣ်သံလံ, အကစၢ်န့ၣ်သံလံ, ဘျီဒီး အပရ့ၣ်သၣ်အိၣ်တီၢ်က့ၤ ဘၣ်အ့ၣ်လိာ်သးလဲၤလူၤပံ ယတယာ်တဘၣ်ဘၣ်, အဃိသတးန့ၣ် ပှၤဟဲစးလၢခုၣ်ဖီအါတလၢ, လၢခုၣ်ဖီကဟဲစ့ပယၤတကဲးဖိနီၤ မ့ၢ်ဒ်လဲၣ် တမ့ၢ်ဘၣ်ဒ်လဲၣ်နီၤ, ပကတဲဒၣ်ကန့ၣ်နီၤ, ဟဲဝဲနုာ်လီၤဆဲးလီၤသးတဂၤတဆဲးဖိ, အံၤတအီၣ်လုၢ်ဘၣ်တထံဘၣ်, ခိၣ်သၣ်ဃံသ့ၣ်ဖုရူဖုကးနီၤ. ကနၣ်တၢ်ကလုၢ်စဲးဖိမတၤတဂၤထဲဒီး ယမဲာ်စဲးဝဲဟဲကးဒီနံၤ ယတဲက့ၤတကဲလၢၤလီၤ, ဟဲဝဲနုာ်လီၤဆဲးတဂၤတကဲးနီၤ ဒီပုၢ်ဒီဝဲၢ်. ဟဲဝဲနုာ်လီၤန့ၣ် ဆဲးလၢခုၣ်ဖီတဂၤတဆဲးနီၤ ဒီပုၢ်ဝဲၢ်နီၤ, ဘၣ်မလဲၣ် ပကတဲဝဲဒၣ်ဒ့ခွါစီလ့တဂၤ အဝဲသံနီၤ, သံဘျီန့ၣ် ဘၣ်ကတိၤဒံးနီၤ, သံလံန့ၣ် ဘၣ်ကတိၤဒံးနီၤ, ပှၤအိၣ်တီၢ်လၢလီၢ်ခံတဖၣ်န့ၣ် ဘၣ်ကတိၤ, အဃိသတးန့ၣ် ပကတဲဒၣ်ဒ်လဲၣ် สวัสดีค่ะ ဆဲးနီၤနီၤဒွဲနၤ. ဘၣ်မလဲၣ် ပကတဲဝဲဒၣ်ကကအံၤနီၤ, လၢခုၣ်ဖီကတဲဝဲဒၣ်ကမ့ၢ်နီၤ, ဒ့ခွါစီလ့တဂၤန့ၣ် အသံလံ, အသံလံန့ၣ် အဝဲက့ၤလံ, နီၢ်ကီၢ်ကၢ်န့ၣ် အဝဲဒၣ်ပကတဲဒၣ်ဒ်လဲၣ်နီၤ, ပှၤကညီလၢတဲတၢ်ပာ်န့ၣ် အတဲဒၣ်န့ၣ်မ့ၢ် နမ့ၢ်တသ့ၣ်ညါတၢ်နီတမံၤဘၣ်န့ၣ် နအိၣ်ဃိဒိ, နမ့ၢ်သးကညီၤ, နမ့ၢ်အဲၣ်ဘၣ်အီၤဒီးအဂ့ၤလီၤ. ပှၤကညီလၢမ့ၢ်သးဟ့သးဆါအီၤတဖၣ်န့ၣ်ဒီး ပကတဲဝဲဒၣ်ဒ့ခွါစီလ့ဒီးက့ၤလံ, အကစၢ်တူၢ်လိာ်က့ၤအတၢ်ကမၣ်လံ. အဃိသတးန့ၣ် နီၢ်ကီၢ်တလိၣ်ပာ်လၢတၢ်နီတမံၤဘၣ်. ပှၤသံတဂၤန့ၣ်က့ၤလံ, အတကျၢၤလၢတၢ်နီတမံၤဘၣ်. မ့ၢ်မၤကမၣ်တၢ်ဒီးတူၢ်လိာ်အတၢ်ကမၣ်လံ. မ့တမ့ၢ်အတၢ်ကမၣ်ဘၣ်ဒီး လီၤသးကညီၤနသးကညီၤမး နာ်က့သ့ၣ်န့ၣ် အသံ မ့ၢ်ပှၤမၤသံဧါ တမ့ၢ်ပှၤမၤသံဧါ ကစၢ်သံဧါနီၤ, တကြၢးဘၣ်လၢနဘၣ်ဟးဆီၣ်နၢၤပှၤကညီမးနီၤ, ပှၤဟဲကးယၤအါမး, လၢဘၣ်ဆဲးလၢကၠီလီၤအဲၣ်မၤသံဂီၤ, ကၠီလီၤအဲၣ်မိၢ်မၤသံဂီၤနီၤ, ကၠီလီၤအဲၣ်မိၢ်တၢ်အိၣ်တၢ်ယၢၤ ဟးငါဒီးသံၣ်ဟးငါဒီးသုးနီၤ, ဟ့ၣ်သုးဒီးကျိၣ်ဒီးစ့ဧါ, အဃိသတးန့ၣ် နီၢ်ကီၢ်ကၢ်န့ၣ် ယကတဲဝဲဒၣ်တီတီလီၤနီၤ, တမ့ၢ်ဝဲဒၣ်လၢယၤန့ၣ် ယကဘၣ်ဟဲထီၣ်ခးကၠီလီၤအဲၣ်တမ့ၢ်ဘၣ်, တမ့ၢ်ဝဲဒၣ်လၢယၤန့ၣ် ယဟးပိာ်လီၤခံဒီးကၠီလီၤအဲၣ်မး ယကဟဲတဲန့ၢ်ကၠီလီၤအဲၣ်ဒ်အံၤဘၣ်. ယတပိာ်လီၤခံဒီးကၠီလီၤအဲၣ်ဘၣ်. ယကထံၣ်လိာ်သးလၢတၢ်ချၢတခီတဘျီဟးတိၢ်ကီၢ်ဘၣ်ဖုးလိာ်သးဒ်အိၣ်လီၤမးနီၤ, လၢကတဲတကိးတၢ်လၢ phone ပူၤဒီးတအိၣ်က့ဘၣ်. ဘၣ်မနုၤလဲၣ် ပကျဲလဲၤတဂၤတဘိနီၤ, ပတၢ်ဂုာ်ကျဲးစၢးန့ၣ်လဲၤတဂၤတဘိနီၤ, အဝဲဟီဒုးကဲပှၤကညီတဂၤလၢ မၤတၢ်လီၤနံၤနီၤ, ဒိအီၣ်တၢ်ဂီၤမူကၠီလီၤအဲၣ်န့ၣ်နီၤ, အကျဲန့ၣ်တလိၤဒီးလၢခုၣ်ဖီဘၣ်, လၢခုၣ်ဖီဒီးပှၤဆါအီၣ်တၢ်ဖိနီၤ, တ့ဆါအီၣ်မိၢ်ဂ့ၤတိၢ်နီၤ, ဆါအီၣ်တၢ်ဖိ, အဃိသတးန့ၣ် ကၠီလီၤအဲၣ်တမ့ၢ်ပှၤဆါအီၣ်တၢ်ဒီး အဃိသတးန့ၣ် ကျဲတလိၤလိာ်သးဘၣ်, တလဲၤပိာ်လီၤဝဲခံဘၣ်န့ၣ် မ့ၢ်တိၢ်ကီၢ်လိာ်သး မ့ၢ်ထံၣ်လိာ်သးတၢ်ချၢဒီးပကတဲ, အဃိသတးန့ၣ် တၢ်လၢအလီၤသးကညီၤခါန့ၣ် ဒိၣ်ကတၢၢ်လၢကၠီလီၤအဲၣ်နီၤ, ပကတဲဒၣ်ယၤန့ၣ် စီလ့အသံန့ၣ်နီၤ, ပကတဲဝဲအံၤ ဟဲကဝဲနုာ်လီၤန့ၣ် ဆဲးနီၤ ဒီပုၢ်ဒီဝဲၢ်နီၤ, ပှၤလၢအတဲဝဲလၢစီလ့န့ၣ် အဝဲဒၣ်အတၢ်လီၤသးကညီၤ ပှၤမၤသံအီၤနီၤ, ပှၤမၤသံဘျီန့ၣ် ဟၢ ပှၤကိးဝဲဒၣ် ပှၤကရီဒွဲၣ်အကၠိၣ်နီၤ, ပှၤကရီဒွဲၣ်အကၠိၣ် ပှၤဘၣ်ယိၣ်လၢတၢ်မ့ၢ်တၢ်တီကဖျါထီၣ် ပှၤပာ်ဃာ်အကၠိၣ်တဘူၣ်ဘၣ်နီၤ, လၢခုၣ်ဖီကတဲဝဲဒၣ်တၢ်တဲတဖၣ်န့ၣ် သုကစၢ်သွ့ထီၣ်န့ၣ် သုကစၢ်တၢ်ဆိကမိၣ်ဒၣ်သုကစၢ်ဝဲ, သုကစၢ်တဲလီၤ တဲလီၤဟ့ၣ်ဒ်သိးလၢပှၤအိၣ်မူဒံးတဂၤလၢ စီလ့လဲၤသံလၢဟံၣ်ပူၤတဂၤန့ၣ်န့ၣ် အိၣ်ဘၣ်တမုာ်လၢၤဘၣ်. တၢ်ကိၢ်တၢ်ဂီၤထီၣ် မဲာ်ထံဘၣ်လီၤလၢ စီလ့လဲၤသံလၢ အတၢ်ဟးလီၢ်ပူၤ အဃိသတးန့ၣ် ပကတဲဒၣ်လၢနီၢ်ကီၢ်ကၢ်န့ၣ် မ့မ့ၢ်လၢခုၣ်ဖီန့ၣ်နီၤ, လၢခုၣ်ဖီအိၣ်ဖဲအံၤလီၤ. လၢခုၣ်ဖီသ့ၣ်ညါလိာ်သးဒီးစီလ့, လၢခုၣ်ဖီတဝီဒီးစီလ့တဝီန့ၣ် ဘူးကမ့ၢ်တဲလၢဘုးတၢ်မးသ့လံနီၤ. ပကတဲတဲလၢဘုးတၢ်မးသ့လံ. သဝီန့ၣ် သဝီတမ့ၢ်လၢကစီၤကၠိလိာ်သးလၢအိၣ်လၢ မဲၣ်ရမၣ်လဲၤလီၤလၢ ဘဲကျိးတမ့ၢ်ဧါ, ပကတဲ တၢ်ဒုးကိးဒီးတၢ်အိၣ်ခိးဆိနီၤ, အဃိသတးန့ၣ် တမ့ၢ်လၢ အစီၤကၠိဖးယံၤယါန့ၣ် မ့တမ့ၢ်ဘၣ်နီၤ, ဘူးဘူးလီၤ, စီၤလ့လဲၤတ့တၢ်ဂီၤနံၣ်ဆံဘးစံးပံန့ၣ် ဖဲလၢခုဖီသဝီပူၤလီၤ. အဃိသတးန့ၣ် ပကတဲဒၣ်လၢပှၤကညီလၢအတဲနါစိၤတၢ်တဖၣ်မ့ၢ် နမ့ၢ်တသ့ၣ်ညါဘၣ်န့ၣ် နတတဲဘၣ်န့ၣ် မ့ၢ်ဂ့ၤတၢ်ဃီ, လၢခုဖီကတဲဝဲဒၣ်နီၤ စီၤလ့န့ၣ် အသံန့ၣ် တမ့ၢ်ပှၤမၤသံနီတဂၤဘၣ်. စီၤလ့န့ၣ် အသံလၢအကစၢ်စၢၣ်လီၤအကိာ်နီၢ်ကီၢ်လီၤ. ယိၤကီၢ်တၢ်သိၣ်တၢ်သီအိၣ်, စီၤလ့အသံန့ၣ် တမ့ၢ်လၢပကတဲဒၣ်ဒ်လဲၣ် ပှၤကလဲၤဟံးထီၣ်န့ၢ်စီၤလ့ကၠိၣ်ဘျီ ဟဲက့ၤပာ်လီၤလၢတလါပူၤဘျီ လဲၤဒွဲၣ်တဘျီဃီတမ့ၢ်ဘၣ်နီၤ. ယိၤကီၢ်တၢ်သိၣ်တၢ်သီအိၣ်ဒ်သိးကီၢ်ချၢက့လီၤ. တလိၣ်ပာ်ဆံးယိၤကီၢ်ဘၣ်မ့ၢ်နီၤ. တနီၤနီၤအဝဲလဲၤလၢထံကျၢကီၢ်ချၢလံဘျီ အဝဲဆိကမိၣ်ဆံးက့ၤယိၤကီၢ် နဘၣ်ဆိကမိၣ်လိာ်သးလၢနတချုးလဲၤလၢကီၢ်ချၢဒံးဘၣ်န့ၣ် နခီဃီၤယိၤကီၢ်ပူၤလီၤ, နဟဲကးသးလၢယိၤကီၢ်ပူၤလီၤ. အဝဲန့ၣ်ယိၤကီၢ်န့ၣ် တၢ်သိၣ်တၢ်သီအိၣ်မူးမူးနီၢ်နီၢ်က့လီၤ. Okay လီၤ, နမ့ၢ်တဲယိၤကီၢ်ပှၤထိဒီးက့လၢတၢ်မူးတၢ်ရၣ်တစဲးတမှဲးထိန့ၣ် အဝဲန့ၣ် ပကတဲဒၣ်တမ့ၢ်ဖဲယိၤကီၢ်ပူၤတဘ့ၣ်ဘၣ်, ကီၢ်ကၢ်ဃၢၤနာ်က့သ့ၣ်န့ၣ် ပှၤထိအိၣ်က့လီၤ, ယဆိကမိၣ်နီၤ, တမ့ၢ်ဖဲယိၤကီၢ်တဘ့ၣ်ဘၣ်မ့ၢ်နီၤ, အဃိသတးတလိၣ်တဲယၤန့ၣ်ဘၣ်မ့ၢ်နီၤ. စီၤလ့အသံန့ၣ် တၢ်ဆါဟံၣ်ဟဲလီၤဟံးအကၠိၣ် ယကတဲဝဲဒၣ်နီၤ, ကနၣ်မ့ၢ်ထံနီၤ, တၢ်ဆါဟံၣ်ဟဲလီၤဟံးအကၠိၣ်မ့ၢ်နီၤ, ပကတဲဝဲပီတ့ၢ်တုန့ၣ်မ့ၢ်နီၤ, မ့မ့ၢ်လၢ ယိၤတဲဝဲန့ၣ် ပီတ့ၢ်တုဘျီ တၢ်လၢပီတ့ၢ်တုန့ၣ် အကဘၣ်က့ၤကၠီၤစီၤလ့အကၠိၣ်လၢတၢ်ဆါဟံၣ် ဖုၣ်ဖးတၢ်ဆါဟံၣ်ပူၤမ့ၢ်နီၤ. က့ၤကၠီၤဝဲလၢဖုၣ်ဖးတၢ်ဆါဟံၣ်ဘျီန့ၣ် တမ့ၢ်လၢပှၤက့ၤကၠီၤဘျီ ပှၤက့ၤကၠီၤဝံၤဘျီဝံၤတၢ်မံၤယါန့ၣ် တမ့ၢ်ဘၣ်မ့ၢ်နီၤ. ပှၤက့ၤကၠီၤန့ၣ် ကသံၣ်သရၣ် Doctor ဖးဒိၣ်န့ၣ် ကဘၣ်စံးကွၢ်ဝဲဒၣ်လီၤတံၢ်ထံဆးမးလၢစီၤလ့တဂၤန့ၣ် သံလၢအကစၢ်သံမး အသံလၢပှၤမၤသံအီၤလဲၣ်. အဒိစီၤလ့တဂၤန့ၣ် သံလၢပှၤမၤသံအီၤန့ၣ် ပှၤလဲၤတဲထီၣ်တၢ်မူး လဲၤမၤကိၢ်မၤဂီၤ ပှၤမၤသံတၢ်တအိၣ်နီတဂၤဘၣ်. သနာ်က့သ့ၣ်န့ၣ် တၢ်သိၣ်တၢ်သီလၢယိၤကီၢ်န့ၣ် ပလံးန့ၣ် အကစၢ်တဲထီၣ်တၢ်ဂ့ၤလီၤ တီၣ်ထီၣ်တၢ်ဂ့ၤလီၤ. လၢမတၤတဂၤမၤသံလဲၣ် ပလံးကစၢ်ကလူၤဝဲဒၣ်လီၤမ့ၢ် မ့မ့ၢ်ပှၤမၤသံန့ၣ်. အဃိသတးန့ၣ် အပရ့ၣ်တၢ်လၢတဲလီၤတၢ်လၢတကျၢတခီဘၣ်တဖၣ်န့ၣ် လၢခုဖီတမ့ၢ်တဲဆါသုဘၣ်မ့ၢ်နီၤ, အကဲထီၣ်သးသ့လီၤတၢ်လၢပကဲပှၤကညီန့ၣ် ပထံၣ်ကၠိလီၤယါန့ၣ် ပှၤတဂၤန့ၣ် ပအဲၣ်ဘၣ်အီၤန့ၣ် ပထံၣ်ကၠိလီၤယါန့ၣ်န့ၣ် ပတၢ်ဆိကမိၣ်န့ၣ် လဲၤမျိုးမျိုးလီၤ. ပှၤမၤသံဂီၢ် ပဘၣ်သးသ့ၣ်ညါမ့ၢ် အဝဲလီၤတညီဘၣ်ပသးမ့ၢ်နီၤ ယါန့ၣ်နီၤ. အဃိသတးန့ၣ် ပဘၣ်သးသ့ၣ်ညါမ့ၢ်ပှၤမၤသံအကစၢ်သံနီၢ်ကီၢ်သံဃာ်တလီၤဂာ်ပှၤသံလဲၣ် မဲာ်ဘျူးတစဲးတစဲးတစဲး မဲာ်ဘျူးတစဲးတစဲး လၢခုဖီကတဲနီၤ မဲာ်ဘျူးတစဲးတမှဲးဝဲ တၢ်ကၢလီၤပျံၤလၢ ပတဲယလဲၣ် နထီၣ်ကၢပျံၤလၢ တၢ်ဖးဖီဒီး နကၢထီၣ်ယိယိယါ နကၢတတုၤ နဘၣ်ထီၣ်လၢတၢ်ဖီခိၣ်ဒီး နတခွ့လီၤဒီး အဝဲ ပကတဲယလဲၣ် တၢ်ဒူၣ်ကပၤနီၤနီၤ အဝဲအ့တၢ်ဒူၣ်ကပၤန့ၣ် အဝဲအိၣ်ဒီးပတီၢ်မး ပှၤဒူၣ်ထီၣ် အဝဲပကတဲယလဲၣ် ပှၤဒူၣ်ထီၣ်စူးပျါန့ၣ် တကုာ်လီၤ မ့ၢ်ယါဘျီ ပတီၢ်အိၣ်ဝဲဖဲစူးပျါအလီၢ်လီၤန့ၣ် အဝဲအိၣ်ဖဲတၢ်လီၢ်န့ၣ်ဘျီဒီး နမဲာ်သၣ်ကဝါဃီဒီး နကဲပှၤကညီဒီး ပှၤမ့ၢ်မၤသံန့ၣ် အတမူတကိးအိၣ်ဖဲကၠီလီၤအဲၣ်ဟံၣ်ပူၤယလီၤဒီး ပှၤကဘၣ်နၢ်ဟူဝဲကဲ လၢခုဖီကတဲဝဲဒၣ်ယါန့ၣ်မး တၢ်အဃိသတးန့ၣ် ပကတဲဒၣ်နပရ့ၣ်သၣ်လၢအဲၣ်ဘၣ်အီၤတဖၣ်န့ၣ်န့ၣ် ပကတဲဒၣ်လၢ လၢခုဖီကတဲဝဲဒၣ်လၢဒ့ခွါစီလ့န့ၣ်နီၤ အကစၢ်န့ၣ်ကဲပှၤတဂၤလၢတၢ်ကမၣ်အိၣ် အတၢ်ကမၣ်အိၣ်ဒီးတူၢ်လိာ်လီၤက့ၤဝဲလံ လၢခုဖီကတဲတူၢ်လိာ်ဝဲဒၣ် အကတူၢ်လိာ်ဝဲဒၣ်လၢအကစၢ်မၤကတၢၢ်လီၤက့ၤတၢ်အိၣ်မူမးနီၤ တမ့ၢ်ပှၤကၢ်ဃၢၤမၤနီတဂၤဘၣ် တၢ်အကစၢ်မၤလီၤအကစၢ်သးလီၤ. Okay လီၤ ပှၤတဲလီၤဒီဒူၣ်သုကနၢ်ဟူဧါဒီးနီၤ ဒီးဒ့ၣ်ကမၣ်အိၣ် ပီၣ်လီၤဟီၣ်ခိၣ်လီၤ ပီၣ်လီၤကါ ယထံၣ်လၢ social media န့ၣ် ပှၤတဲလီၤဒီဒူၣ် အကဲတၢ်နီၢ်ကီၢ်လီၤ. လၢသးထီၣ်တၢတၢန့ၣ်နီၤ လၢခုဖီကတဲဘျီတနီၤနီၤတဲဒၣ်လၢ ဘၣ်တဲနီၤတၢ်ခါန့ၣ် ကဲလၢခုဖီတၢ်ကမၣ်က့လီၤ. တၢ်တဖျၢၣ်ကနၣ်မ့ၢ်ထံနီၤ တၢတၢခါန့ၣ် အပှ့ၤကါန့ၣ် လၢခုဖီတကျၢၤခိၣ်ကျၢၤခံဒံးဘၣ် အဝဲဃ့တၢ်မၤစၢၤလၢလၢခုဖီအိၣ် လၢတဲလီၤန့ၢ်အီၤလၢ ဟံးဆိလၢခုဖီက့နီၤ ဟံးလီၤဟံးဆိမုၣ်ကနီၤပှၢ်က့မးနီၤ လၢညါ ယယုၢ်လီၤယမံၤလၢမုၣ်ကနီၤပှၢ်လၢခံဘျီ ယဆ့တလဲၤလၢလၢခုဖီမးနီၤ အဝဲ ယတဲလီၤန့ၢ်အီၤ နီၢ်ကီၢ်န့ၣ် တမ့ၢ်ဟံးက့ဘၣ်နီၤ အဃိသတးန့ၣ် ယတဲလီၤန့ၢ်အီၤဝံၤန့ၣ် လၢခံန့ၣ် ယဟးက့ၤသ့ၣ်ညါက့ၤတၢ်မ့ၢ်တၢ်တီန့ၣ် ယတူၢ်ဘၣ်တမုာ်ဘၣ် လီၤဂာ်လၢယၤအံၤတဂၤအံၤ ယကဲပှၤကးကီးလၢ social media ပူၤ နီၢ်ကီၢ်ကၢ်န့ၣ် ယတကဲပှၤကးကီးဘၣ် တၢ်မ့ၢ်တမ့ၢ်ဘၣ် ယတတဲနါစိၤကြီဘၣ်နီၤ အဃိသတးန့ၣ် ယတဲလီၤန့ၢ်ဘၣ်အီၤတဘျီနီၢ်ကီၢ်လီၤ. ယဟးက့ၤဆိကမိၣ်လီၤတဲာ်က့ၤတၢ်တုၤမုၢ်ဆါတနံၤညါအံၤ လၢယတဲန့ၣ်, လၢယတဲကမၣ်န့ၢ်အီၤန့ၣ်, တၢ်နီၢ်ကီၢ်န့ၣ် တမ့ၢ်အဃ့ယစ့ဘၣ်, တဟံးဆိယစ့ဘၣ်နီၤ, အလဲၤန့ၢ်စ့ဖဲလဲၣ် ယတကျၢၤဘၣ်နီၤ, တဲဘၣ်သုယၤန့ၣ်လီၤ. ယကတဲဘၣ်သုပှဲၤန့ၣ်လီၤမး, အဂၤသုကစၢ်က့ၤဆိကမိၣ်န့ၢ်က့ၤနီၤ. ဝံၤန့ၣ်ယၤ, အန့ၣ်တၢတမျိုးလံနီၤ, ခံတမျိုးန့ၣ် တနီၤနီၤဟဲတဲလၢခုဖီနီၤ, ပှၤဟဲတဲဒီဒူၣ်ညါနီၤ, တမ့ၢ်တဂၤဘၣ်, ဘၣ်မနုၤလဲၣ် ကၠီလီၤအဲၣ်တဂၤန့ၣ် အသးအၢတဘၢၣ်ဘၢၣ်န့ၣ်န့ၣ်, စီၤလ့ဟဲက့ၤလၢအအိၣ်န့ၣ် တပီကဒါဒီးစီၤလ့ဘၣ်, တဟ့ၣ်စီၤလ့တၢ်ခွဲးတၢ်ယာ်ဘၣ်, ကဲပှၤကညီဒီးသးဘၣ်အၢညီတဘၢၣ်ဘၢၣ်န့ၣ် လၢခုဖီကတဲဝဲဒၣ်နီၤ, နမ့ၢ်အိၣ်ဘၣ်လၢကၠီလီၤအဲၣ်အလီၢ်န့ၣ် နကအိၣ်မူဒ်သိးကၠီလီၤအဲၣ်လီၤ. လၢဟဲက့ၤလူၤနၤန့ၣ် နတအဲၣ်ဒိးမၤဃုာ်ဘၣ်. တမ့ၢ်ကၠီလီၤအဲၣ်တၢ်ကမၣ်ဘၣ်နီၤ, တၢ်အိၣ်မူတခါန့ၣ် ယအိၣ်မူဘၣ်ယလီၤနီၤ, လၢညါန့ၣ်သုဆိကမိၣ်နီၤ, ယပီဒီးဒ့ခွါစီၤလ့ယလီၤ. ဝံၤန့ၣ် ယတပီလၢၤဘၣ်, နတထံၣ်ယပီလၢၤဘၣ်နီၤ. ဘၣ်မတၤဒ်လဲၣ်, ယတၢ်တူၢ်ဘၣ်န့ၣ် ဒ်သိးကၠီလီၤအဲၣ်န့ၣ်လီၤ. တၢ်မ့ၢ်ယတအဲၣ်ဒိးတဲဘၣ်မး, ဘၣ်မနုၤပှၤသံလံ, ပှၤတူၢ်လိာ်က့ၤပှၤတၢ်ကမၣ်လၢာ်လံ. ဘျီန့ၣ် တၢ်တူၢ်ဘၣ်လၢကၠီလီၤအဲၣ်တပီက့ၤဘၣ်န့ၣ် တမ့ၢ်တဂၤဘၣ်နီၤ. ဒ့ခွါစီၤလ့ဟဲက့ၤဃ့ပီကဒါဒီးပှၤဒီဒူၣ် ပှၤနီၢ်ဆူးပှၤလီၢ်ခံခဲလၢာ်လီၤမးနီၤ. ပှၤနီၢ်ဆူးပှၤလီၢ်ခံခဲလၢာ်လံ. အဃိသတးန့ၣ် ပှၤကၢ်ဃၢၤန့ၣ် ပှၤတတဲဘၣ် ပှၤနီၢ်ဆူးသနာ်က့သ့ၣ်န့ၣ် တၢ်မ့ၢ်ကၠီလီၤအဲၣ်တဂၤန့ၣ် အဝဲစီၤလ့န့ၣ် လဲၤသံလၢဟံၣ်ပူၤ, ဘျီဒီးအဝဲက့ၤဆိကမိၣ်လီၤက့ၤသး ဘၣ်မနုၤလဲၣ်န့ၣ် ယတဟ့ၣ်အီၤတၢ်ခွဲးတၢ်ယာ်လၢအဟးဃ့ဃ့ပီဒီးယၤန့ၣ် ယတပီဘၣ်န့ၣ်, နီၢ်ကီၢ်ကၢ်န့ၣ် လၢခုဖီထံၣ်လီၤ live တခါန့ၣ် လၢခုဖီအီၣ်ဘၣ်တဘျီဃီလီၤ. လၢခုဖီနၢ်ပၢၢ်ကၠီလီၤအဲၣ်တဘျီဃီလီၤ. လၢယတလီၤကီပီလၢၤက့ဘၣ် ဟဲက့ၤပီဒီးယၤန့ၣ်, တၢ်မ့ၢ်ယတအဲၣ်ဒိးတဲ ယတတဲဘၣ်သုဘၣ်နီၤ, ဘၣ်မနုၤလဲၣ် ယတပီဘၣ်န့ၣ်နီၤ, ယတတဲဘၣ်မး. ယၤန့ၣ် ယကဲပှၤကညီတဂၤလၢ ယတမၤဆူးမၤဆါ ယတဟးကိးဝဲဖိ ယတဟးတဲနါစိၤဖိဒီးပှၤကညီဘၣ်. ယအိၣ်မူလၢယကစၢ်ကျိာ်လီၤ. ယဆှိလီၤခိၣ်မၤလၢတၢ်မၤလီၤ. ယဆှိလီၤခိၣ်လဲၤလၢယတၢ်မၤဖီခိၣ်နီၤ, ယလဲၤဟးလၢပှၢ်ခဲကျါ, ယအိၣ်ဒီးယဒူဒီးယဟံၣ်ဖိဃီဖိ ယဖိဒံဖိသၣ်အိၣ်ဒီးယၤတကျးလၢ အနၢ်မ့ၢ်က့ၣ်နၢ်မ့ၢ်တီၢ်ဒူဒီနံၤ ဒူဒီနံၤ ကိးဃါဒီနံၤလီၤ. ကိးဃါဝံၤန့ၣ် သးပူၤန့ၣ် အိၣ်လၢတၢ်နီတမံၤဘၣ်, တၢ်အီၣ်အိၣ်ဒီးအီၣ်ဒ်သိးသိးလီၤ, တၢ်မၤအိၣ်ဒီးဆှိလီၤခိၣ်မၤဒ်သိးသိးလီၤနီၤ. အဃိသတးန့ၣ် ဝံၤန့ၣ်နီၤ, ဒီးကးလၢဒ့ခွါစီၤလ့တဲလီၤကဒီးတၢ်တဲတခါဒီးလၢ ဒီးဟီၣ်ဒီးတဲ ဒီးဟီၣ်ဒီးတဲလၢအမိၢ်န့ၣ်တဂ့ၤဘၣ်နီၤ, အမိၢ်န့ၣ်အိၣ်ဒီးအဝၤ ဘျီဒီး အပရ့သၣ်ဘၣ်န့ၣ် လဲၤဟံးန့ၢ်တၢ်ဆိကမိၣ်ဒီဒူၣ် လၢစီၤလ့ဘၣ်သံန့ၣ်လၢအမိၢ်ဃိ, စီၤလ့ဘၣ်သံန့ၣ်လၢအတမူတကိးဃိ, တမ့ၢ်ပှၤဃိနီတဂၤဘၣ်နီၤ, အကစၢ်မၤလီၤ အကစၢ်သးလီၤ, အတၢ်သးဒိၣ်ဒၣ်အကစၢ်ဝဲလီၤ, အကဲဖိသၣ်တဂၤလၢအသးဒိၣ်, တကနၣ်ပှၤတၢ်တဲနီတဂၤဘၣ်. အတၢ်ပာ်ဆံးတၢ်အိၣ်အါမး အဃိသတးန့ၣ် အကစၢ်တူၢ်လိာ်တၢ်ကမၣ် ယတအဲၣ်ဒိးတဲဘၣ်, ယတဲန့ၣ် ယတူၢ်ဘၣ်လီၤဂာ်လၢပှၤသံလံန့ၣ် ယၤအံၤတဂ့ၤ ယဟဲတဲဒံးတၢ်န့ၣ် တကြၢးဘၣ်ဘၣ်မးနီၤ, တၢ်မ့ၢ်ယမ့ၢ်တတဲဘၣ်ဒီးပှၤဟဲစးအါ, ဘျီယမ့ၢ်တတဲဘၣ်ဒီးပှၤတဲဒီးကၠီလီၤအဲၣ်တဂၤ ယကနၣ်တမုာ်လၢၤက့မး သးကညီၤကဒါက့ၤလၢကၠီလီၤအဲၣ်ဟီမး, ခါဆၢကတီၢ်ဝဲန့ၣ် ပှၤလၢလီၤသးကညီၤန့ၣ် ကၠီလီၤအဲၣ်ဒီးမိၢ်, တမၤသံဘၣ်, ဘၣ်န့ၢ်တၢ်, ပကတဲယၤလဲၣ် ဘၣ်န့ၢ်တၢ်ကမၣ်လၢမၤသံ, တချုးလၢနသုတဲဒၣ်ယၤန့ၣ်ဘၣ်မးနီၤ, ပကတဲလၢသုဆၢတဲာ်လၢကၠီလီၤအဲၣ်မၤသံဘၣ်န့ၣ်, နမ့ၢ်တသ့ၣ်ညါဘၣ်န့ၣ် နအိၣ်ဃိဒိမးသါ, ဟီၣ်ခိၣ်ချၢန့ၣ် ပှၤသံဆူၣ်သံချ့အိၣ်ဒီဒူၣ်, ပှၤသံလၢမၤသံလိာ်သးအိၣ်ဒီဒူၣ် ယကတဲဝဲဒၣ်လၢအတဲလီၤတၢ်လၢ social media လၢ, ယကတဲဝဲဒၣ်လၢအတဲလီၤတၢ်လၢအမိၢ်န့ၣ်, ဒီးဟီၣ်ဒီးယကနၣ်ဖိတသ့ကဲဆီဘၣ်, ဒီပုၢ်ဝဲၢ်တဲဘၣ်သု ယကနၣ်ပယီၤဒီးတသ့ကဲဆီဘၣ်, ယကနၣ်သ့ကျိၣ်ကျ့ကျိၣ်ကျ့တစဲးတမှဲလီၤမးနီၤ. နမိၢ်တဂၤနီၤ, ဂ့ၤမ့ၢ်ဂ့ၤတဂ့ၤဘၣ်မ့ၢ်ဂ့ၤန့ၣ် တၢ်လၢမိၢ်န့ၣ် ပတလိၣ်တဲလီၤလၢ social media အပူၤဘၣ်. ပဟ့ၣ်အစ့ကဲမ့ၢ်ဂ့ၤ တကဲဘၣ်မ့ၢ်ဂ့ၤ ပတလိၣ်တဲလီၤလၢ social media အပူၤဘၣ်. နမိၢ်အိၣ်ဖျဲၣ်လီၤနၤမး. ဘျီန့ၣ် ပကတဲနမိၢ်အိၣ်ဖျဲၣ်လီၤနၤ, နတဲလီၤနမိၢ်ကကန့ၣ်န့ၣ် တကြၢးဘၣ်. ပှၤမိၢ်တကျိးဘၣ် တမ့ၢ်ဖဲစီၤလ့မိၢ်တဂၤဘၣ်. နကတဲလၢမိၢ်တကျိးဘၣ် တဘၣ်ဘၣ်န့ၣ် တမ့ၢ်က့ဘၣ်. ပှၤကညီန့ၣ် အတကျိးဘၣ်တစဲးတမှဲ နာ်က့အတၢ်ကျိးအိၣ်ဒံးဒၣ်သးလီၤတစဲးတမှဲ. ဝံၤန့ၣ် ပကတဲဒၣ်ကလဲၣ် နတဲလီၤနမိၢ်ကန့ၣ် အတဂ့ၤဘၣ်မ့ၢ်နီၤ. ဘၣ်မနုၤလဲၣ် အကဲဖိသၣ်လၢအဝဲ ယနၢ်ပၢၢ်အီၤတမံၤလၢအကဲဖိသၣ်ဒံး, အတၢ်လဲၤခီဖျိစှၤ, အတၢ်နၢ်ပၢၢ်စှၤ အအိၣ်မူလၢအတကိးကျါန့ၣ် အဝဲ ပကတဲဒၣ်ယလဲၣ်, ပကတဲအသိတၢ်တဂ့ၤတၢ်တဝါဘၣ်ဒီးအါ, တၢ်နသုတပိာ်အခံဒီး နသုတထံၣ်ကၠိဒီး လၢ social media ပူၤနတဂၤလီၤကပျးလီၤသးလၢတဂ့ၤဘၣ်. ပှၤကညီကိးဂၤဒဲးန့ၣ် တၢ်တဂ့ၤဘၣ် အိၣ်ကိးဂၤဒီး social media ပှၤပျးလီၤ ပှၤတပျးဘၣ် ပှၤမ့ၢ်ပျးပှၤအါတက့ၢ်လၢပှၤပျးလၢပှၤကစၢ်တၢ်ဂ့ၤတၢ်ဝါလီၤ. နဒိလီၤတၢ်ဂီၤ နဟးလိာ်ကွဲနတၢ်ဂီၤဘ့ၣ်ဒီကထိန့ၣ် နကွၢ်မ့ၢ်တဂ့ၤဘၣ် နကထၢယွဲဖဲနကွၢ်ဂ့ၤတဘ့ၣ်ခံဘ့ၣ်လီၤ မ့ၢ်ဧါ. လၢနကွၢ်တဂ့ၤဘၣ်ပၣ်န့ၣ် နက post လီၤန Facebook နတ post လီၤဘၣ် နကဖျဲးဝံၤခဲလၢာ်လီၤ. နကဖျဲးခဲလၢာ်လီၤ မ့ၢ်ယၤဒီပုၢ်ဒီဝဲၢ် ပှၤကညီန့ၣ် ပှၤတၢ်တဂ့ၤဘၣ်အိၣ်ကိးဂၤလီၤ. ဝံၤန့ၣ်ဒီးတခါဒီးနီၤ, လၢအ clip video လၢအဝဲဟီၣ်ခီခီတဲခီခီ ဟီၣ်ခီခီတဲခီခီလၢ ယမါမိၢ်ဂံၢ်တိၢ်ဒီး သုသးက့ၣ်ယၤ ယကတဲဒၣ်ယလဲၣ် ယမါမိၢ်ဂံၢ်တိၢ်သုသးက့ၣ်ယၤ ယမါမတၤဒုးသးက့ၣ်ယၤ clip တ clip န့ၣ် တကြၢးဘၣ်လၢသုဟးက့ၤတီၣ်ထီၣ်ဖဲခါန့ၣ်ဘၣ်. Clip တ clip န့ၣ် တၢ် clip ဖးယံာ်တဃၣ်လၢအတၢ်ဂ့ၢ်ကဲထီၣ်လၢညါအ့ၣ်လိာ်သးဘျီန့ၣ် ယဘၣ်လဲၤမၤစၢၤက့ၤန့ၣ်လံ. နသုဟးက့ၤလဲၤဟံးန့ၢ်တၢ်လၢလီၢ်လံၤဖးယံာ်လံ သုဟးက့ၤတီၣ်ဖျါထီၣ် ဟ့ၣ်လၢတၢ်အ့ၣ်လိာ်ကဲထီၣ်, ဟ့ၣ်လၢတၢ်ဆိကမိၣ်ကမၣ်ကဲထီၣ်. နီၢ်ကီၢ်ကၢ်န့ၣ် ပှၤသံတဂၤန့ၣ်က့ၤလံန့ၣ် အမျိုးမတၤ အမိၢ်မတၤ အပုၢ်အဝဲၢ်ဆွေမျိုးမန့ၣ် ကဘၣ်အိၣ်မူက့ၤလၢသးမုာ် ကဘၣ်အိၣ်မူက့ၤလၢဒ်သိးလၢ ကဘၣ်ဆိကမိၣ်ကဒါက့ၤတၢ်လၢလီၢ်ခံ ယဖိယလံၤအိၣ်လၢလီၢ်ခံတဖၣ်န့ၣ် ယကဘၣ်ဂုာ်ကျဲးစၢးအိၣ်မူဒံးလၢအဃိ ယကဘၣ်ဆိကမိၣ်န့ၢ်ယဖိလံၤလၢ ယလီၢ်ခံတဖၣ်န့ၣ် တမ့ၢ်ယဘၣ်က့ၤဆိကမိၣ်ဒ်တၢ်သံဂၤ, တၢ်သံဂၤန့ၣ်ပူၤကွံာ်လံ. တၢ်သံတဂၤန့ၣ်က့ၤဖးယံာ်လံ. ဝံၤန့ၣ် ပကတဲဒၣ်ကလဲၣ် သုတလိၣ်ဟးဆိကမိၣ်ဟးကးဘၣ် ပှၤမၤသံဧါ, အဝဲဒၣ်ပှၤထီၣ်ဒီးဒါ ပှၤ ပကတဲယလဲၣ် ပှၤမၤဒံၣ်မၤဒၢၣ် ပှၤဒုးအီၣ်ကသံၣ်ကပၤ တမ့ၢ်နီတမံၤဘၣ်. အကစၢ်မၤလီၤ ကစၢ်သးခဲလၢာ်လီၤ. အီၣ်ကသံၣ်အါတလၢ နတၢ်ဆိကမိၣ်အိၣ်လၢနဒ့ၣ်ကမၣ်ခိၣ်တမံၤနီၤ, ဘၣ်လဲၤကမၣ်အိၣ်အါ တၢ်ဆိကမိၣ်အိၣ်ဘျီဒီး နလဲၤအီၣ်ဒီးကသံၣ်ကပၤ နတမံဘၣ် မုၢ်မ့ၢ်နၤနၤ နဟး ပှၤဟးလၢမုၢ်နၤတခါန့ၣ် ပှၤကိးဒ်လဲၣ် မုၢ်ဆါခီမံမုၢ်နၤဟးတခါန့ၣ်, နလဲၤလၢ ပကတဲယလဲၣ် လၢပှၤလဲၤဟး ခါရၣ်အူက့ၤလီၢ်ဒီယုၢ် မုၢ်နၤနတမံဒီနၤဒီနၤ, နအီၣ်ဒီးကသံၣ်ယဲဒီး နတၢ်ဆိကမိၣ်အိၣ်ကဲဘျီဒီး ပကတဲဝဲဒၣ်ကလဲၣ် နသွံၣ်နထံလီၢ်လီၤနကစၢ်, ဘျီဒီးနထံၣ်ဝဲလၢကါပျၢ်နခံလွံၢ်ခိၣ်ယဲၢ်ခိၣ်လၢပှၤကလူၤမၤသံနၤ ထံၣ်တမှံက့ၤတၢ်မး ဘၣ်တဲယၤန့ၣ်နီၤ, နၢ်သီၣ်တမှံက့ၤ ထံၣ်တမှံက့ၤတၢ်လၢအတဂ့ၤဘၣ်. ဘၣ်မနုၤလဲၣ် တၢ်လၢခုၣ်ဖီဟံၣ်ပူၤန့ၣ် ပှၤသံးကစၢ်လဲၣ်လဲၣ်ဒီး နတမၤအီၣ်တၢ်နီတမံၤဘၣ် ထံၣ်လၢနကကူးကီၢ်ခါအံၤခါအံၤ, အိၣ်လၢဟံၣ်ပူၤအီၣ်မ့ၤဒီး နတကၠိဖိဖုလီၤဖးထီလၢဟံၣ်ပူၤ ကံၣ်လီၤမးပံၤတဲလၢပှၤလူၤမၤသံအီၤ. အဃိသတးန့ၣ် တၢ်လၢနအီၣ်တၢ်တရဲၣ်န့ၣ်န့ၣ် အါတလၢန့ၣ် နတမံဘၣ်ဂဲၤဘၣ်ဘၣ်ပျၢ်ဒီးနတၢ်ဆိကမိၣ်ပျၢ်န့ၣ်, ပကတဲဝဲဒၣ်ဒီးနတၢ်ဆိကမိၣ်ပျၢ်န့ၣ် အဝဲကဲဝဲဒၣ်နထံၣ်တမှံတၢ် ကၠီလီၤအဲၣ်ဟံၣ်ပူၤ, ပကတဲဝဲအံၤတၢ်ဒီးဟံၣ်မိၢ်ပှၢ်ဘူၣ်တၢ် ပှၤမ့ၢ်မၤသံန့ၣ်, နသုဆိကမိၣ်ဘၣ်နီၤ, ပှၤမ့ၢ်မၤသံန့ၣ် ပှၤဟံၣ်ပူၤကနၢ်ဟူကိးဂၤဒဲးလီၤ. နမ့ၢ်တဲလၢပှၤထီၣ်ဒီးဒါန့ၣ် တၢ်ဆါဟံၣ်ဟဲက့ၤကၠီၤထီၣ်န့ၣ် တချုးလၢပှၤဟ့ၣ်လီၤခိၣ်ခံက့ၤဒံးအကၠိၣ်ဘၣ်န့ၣ် ပှၤက့ၤစံကွၢ်ဆိ, ပှၤတဂၤန့ၣ် ပှၤမၤသံဧါ, နသုတလိၣ်ပာ်ဆံးယိၤကီၢ်ဘၣ်. ယိၤကီၢ်အကသံၣ်သရၣ်ဖျဲးအိၣ်ဒီဒူၣ်က့ၤ တမ့ၢ်ဖဲကီၢ်ချၢဘၣ်ဖျဲးနီၤ. တမ့ၢ်လၢထံကီၢ်န့ၣ် ပကတဲဒၣ်လၢယိၤကီၢ်န့ၣ် နကဘၣ်ပာ်ဆံးတဘၣ်ဘၣ်န့ၣ်န့ၣ် အတမ့ၢ်ဘၣ်မ့ၢ်နီၤ ပကတဲဒၣ်နီၤ. နမ့ၢ်ပာ်ဆံးယိၤကီၢ်န့ၣ် ပှၤဟဲကးသးလၢယိၤကီၢ်ဒီဒူၣ်ယဲ နဘၣ်ဆိကမိၣ်ဘၣ်မနုၤလီၤ. ထံကီၢ်ကါဃၢၤဟဲကးသးလၢယိၤကီၢ်ဒီဒူၣ် လၢခုၣ်ဖီတဲဒၣ်တခါန့ၣ် တမ့ၢ်လၢဘၣ်အဲၣ်ဒိးဟဲတဲဆါပှၤနီတဂၤဘၣ်. နီၢ်ကီၢ်ကၢ်လၢခုၣ်ဖီတဘၣ်သးတဲနီတစဲးဘၣ်. ဒ့ခွါစီလ့န့ၣ် နမ့ၢ်တပီဘၣ်ဘၣ်န့ၣ် ခိၣ်လိနကလဲၤဟ့ၣ်တၢ်ကမၣ်ပှၤကညီတဂၤမ့ၢ်ဂ့ၤတဂၤမ့ၢ်ဂ့ၤန့ၣ်နီၤ နကက့ၤဟ့ၣ်တၢ်ဂ့ၤန့ၢ်ဒ့ခွါစီလ့န့ၣ် နမ့ၢ်တပီဘၣ်ဘၣ်န့ၣ် နအိၣ်ဃိဒိမး. နထံၣ်ကၠိ တၢ်လၢနထံၣ်ကၠိလိာ်သးလၢ social media ပူၤလၢပှၤထီၣ် clip video ပှၤတဲလီၤတၢ်န့ၣ် နဆၢတဲာ်ပှၤကညီလၢအကဲပှၤဂ့ၤဒီးတဂ့ၤဘၣ် နဆၢတဲာ်ဘူၣ်ကလီၤ. ပှၤကညီန့ၣ် ပှၤတဟးကနၣ်ပှၤလၢတဲအီၣ်လိာ်သးဂ့ၤနီၤ ပှၤတကွၢ်ကၠိလိာ်သးလၢ social media ဘျီ ပကဆၢတဲာ်လိာ်သးလၢ ပှၤတဂၤန့ၣ်ကဲပှၤအၢ ပှၤတဂၤန့ၣ်ကဲပှၤဂ့ၤ ပှၤတဆၢတဲာ်တၢ်ယဲန့ၣ်ဘၣ်. လၢခုဖီကတဲာ်ဒၣ်ယၤ အဃိသတးန့ၣ် ခါဆၢကတီၢ်ဝဲန့ၣ် ပှၤကညီလၢအလီၤသးကညီၤန့ၣ် ကၠီလီၤအဲၣ် တဘၣ်ဆဲးဘၣ်ကွၢ်ဒီး ဒီတမံၤဘၣ်န့ၣ် ပှၤလဲၤတဲလၢကၠီလီၤအဲၣ်မၤသံ စီၤလ့တဂၤန့ၣ် ကစၢ်မၤသံလိာ်သး ပလဲၤထံၣ်ပှဲၤပမဲာ် ပကွၢ်မးပသ့ၣ်ညါယဲ ပှၤမၤသံလိာ်သးလီၤ. နမ့ၢ်တဲလၢကၠၢၣ်လီၤကီး ပှၤကၠၢၣ်လီၤကီး ခီၣ်မ့ၢ်တုၤလီၤလၢ အဝဲဒၣ်ကလဲၣ် ဟံၣ်ပူၤ ခီၣ်လ့ၢ်ခိၣ်ဘူၣ်ကတုၤလီၤန့ၣ် တကြၢးဘၣ်လၢအဘၣ်သံဘၣ်, သံတန့ၢ်ဘၣ်, ကသါမ့ၢ်တပၢၢ်ဘၣ်န့ၣ် ကဆၢထၢၣ်လီၤ. ယတတဲလၢယနီၢ်ကၠၢၣ်လီၤကီးဘၣ်, ယတဲဖဲယကစၢ်ကၠၢၣ်လီၤဘၣ်ပၠးကီးက့ၤ ယကၠၢၣ်လီၤကီးန့ၣ် ယဆ့ၣ်နီၤတၢ်လီၤ ယဘံပာ်ထီၣ်လိာ်ကွဲပျံၤယါလီၤ. နမ့ၢ်တဘၣ်သးဂဲၤပျုၢ်နီတမံၤဘၣ်. တၢ်မ့ၢ်ယတၢ်ဆိကမိၣ်ထီ, ဖဲန့ၣ်ခါယကဲဖိသၣ်ဒံးနာ်က့ ယတၢ်ဆိကမိၣ်ထီဒံး, ယဆိကမိၣ်လၢယမိၢ်ယပၢ်အိၣ် ယဘၣ်သးကွၢ်ဆၢယမိၢ်ယပၢ် ယပှံၢ်ထီၣ်ယနီၢ်လၢမၤနၢၤယၤတၢ်လီၤဟီ. ဘျီဒီးယထုးထူၣ်ဖျဲးက့ၤပျံၤ ဘျီယမူယုာ်လီၤတီၢ်ဖဲန့ၣ်လီၤ. ယနီၢ်န့ၣ် ကၠၢၣ်လီၤကီးန့ၣ် ခီၣ်လ့ၢ်ခိၣ်န့ၣ် တုၤလီၤပၠးလၢဖံဒါခိၣ်ဒံး ယကစၢ်က့ၤဃဲၣ်လီၤပျံၤလီၤ. တဘျီန့ၣ် ပှၤတဲလၢယမၤသံယနီၢ်ယလီၤ. န့ၣ်ခီန့ၣ် ယမၤယနီၢ်မးတနၢၤဘၣ်ဟီ. တၢ်လၢပှၤကညီန့ၣ် အဝဲပကတဲအါဂၤန့ၣ်အါမံၤနီၤ, တနီၤနီၤန့ၣ် ဆိကမိၣ်လၢတၢ်နီၢ်ကီၢ်, တနီၤနီၤန့ၣ် တချုးလၢတဲတၢ်ဘၣ်န့ၣ် အဝဲတချုးလၢဆိကမိၣ်အၢတၢ်ဘၣ်န့ၣ် အဝဲကခွဲးဝဲဒၣ်နီၤ, မ့ၢ်ဒီးတမ့ၢ်, တချုးလၢနသုတဲတၢ်ဘၣ်မး နသုကဘၣ်ခွဲးတၢ်နီၢ်ကီၢ်မးနီၤ. ယဆိကမိၣ်ဒီး နဟးတဲတၢ်သ့တမီၢ်ဒီး တၢ်နီၢ်ကီၢ်ဒီး နခွဲးပဲာ်ထံနီၤဖးကဘၣ်သ့မးနီၤ. လၢပှၤတဂၤန့ၣ် ပှၤမ့ၢ်မၤသံအီၤန့ၣ် တၢ်ဆါဟံၣ်က့ၤကၠီၣ်န့ၣ် တၢ်ဆါဟံၣ်ခါန့ၣ် ကလီၤကလးညီတဘၢဘၢန့ၣ်ညါ. ယိၤကီၢ်န့ၣ် နါတချုးညီတဘၢဘၢန့ၣ် ယိၤကီၢ်ဒီး တမ့ၢ်မံၤအီၤလၢ်ကီၢ်ဒီး နဘၣ်ဆိကမိၣ်ယဲဒီး ယိၤကီၢ်တမ့ၢ်မံၤအီၤလၢ်ကီၢ်ဒီး မံၤအီၤလၢ်ကီၢ်ပှၤကၠီမၤသံနၤ လီၤမၢ်ပ့ၤဝံၤဒီးဝံၤ, ယိၤကီၢ်န့ၣ်တမ့ၢ်ယဲ, နဘၣ်ဆိကမိၣ်ဝဲယိၤ လဲၤသံလၢကၠီက့တဂၤန့ၣ်မးန့ၣ် ပှၤဟဲက့ၤကၠီဂၤကၠီတုၤလံလၢယိၤကီၢ်န့ၣ်ဒီး ဟဲက့ၤတုၤလၢယိၤကီၢ်န့ၣ် ယိၤကီၢ်ဘၣ်သံကွၢ်ဒံးဒီး သံလၢပှၤမၤသံ အသံလၢနၢဘၣ်ကသံၣ်ဧါနီၤ, အသံလၢအကစၢ်သံဒၣ်ဝဲဧါနီၤ. ပှၤဘၣ်သံကွၢ်ဒံးဒီး ယိၤကီၢ်ကျၢၤဒၣ်ကဲ လိၣ်ပာ်ဆံးယိၤကီၢ်ဘၣ်မးနီၤ. အဃိသတးန့ၣ် တလိၣ်ဟဲကးလၢခုၣ်ဖီဘၣ်နီၤ. ဒီပုၢ်ဒီဝဲၢ်ကိးဂၤဒဲး သုမ့ၢ်ဘၣ်သးသ့ၣ်ညါန့ၣ် သုကွၢ်ဖဲလၢခုၣ်ဖီတဲလီၤတခါနီၤ. ယကတဲဝဲဒၣ်ဖဲဒ့ခွါစီလ့န့ၣ် သုမ့ၢ်တပီဘၣ်ဘၣ်န့ၣ် သုတသ့ၣ်ညါဘၣ်. ဝံၤန့ၣ် ယကတဲကဒီးဝဲဒၣ် အကဲပှၤကညီကစၢ်မၤသံလိာ်သးလီၤ, တူၢ်လိာ်လီၤက့ၤအတၢ်ကမၣ်လီၤ. OK လီၤ, နအဲၣ်ဘၣ်အီၤ နသးကညီၤ သနာ်က့သ့ၣ်န့ၣ် ပှၤကညီန့ၣ် ပကတဲဒၣ်ဒ်လဲၣ်, ပှၤဂ့ၤမ့ၢ်ဂ့ၤ ပှၤအၢမ့ၢ်ဂ့ၤ ပှၤအဲၣ်ဘၣ်ပှၤသးကညီၤအိၣ်ဒ်သိးသိးလီၤ ယနၢ်ပၢၢ်. ဘျီန့ၣ် ပှၤအသံလံ, နီၢ်ကီၢ်န့ၣ် ကြၢးဘၣ်ယဘၣ်ဟဲတဲဘၣ် ယတဘၣ်သးတဲနီတစဲးဘၣ်. သနာ်က့သ့ၣ်န့ၣ် ယဲယတူၢ်ဘၣ်ဒီဒူၣ်က့ၤ လၢယပီဒီးဆၢကတီၢ်ခါ တၢ်မ့ၢ်ယတတဲဘၣ်မး ယဒွးလၢဖိသၣ်, ယဟ့ၣ်အီၤတၢ်ခွဲးတၢ်ယာ် ယဲဒၣ်ယကဲပှၤညါပှၢ်လံ. ယအိၣ်မူဒၣ်အဖးဖီတကွၢ်လံ, ဘူးထီၣ်ဘူးလီၤလၢယကသံလံ. အဃိသတးန့ၣ် ဖိသၣ်ယဟ့ၣ်အီၤတၢ်ခွဲးတၢ်ယာ်လၢ အဝဲဒၣ်လဲၤဆူမဲာ်ညါ မၤအီၣ်ဒၣ်ဝဲဆူမဲာ်ညါ နာ်က့တလိၣ်အိၣ်မူဒ်သိးလၢယရ့ဘၣ်တဂ့ၤ. အမ့ၢ်အိၣ်မူဒ်သိးလၢယရ့ဘၣ်န့ၣ် ယဘၣ်ယိၣ်လၢကတိၤကီၢ်ပှၤကညီလၢ အဝဲဒၣ်တၢ်သူၣ်က့ၣ်သးဆါသးဟ့အီၤဘျီန့ၣ် အတၢ်ကမၤအီၤတမံၤတမံၤ. နာ်က့န့ၣ် နမ့ၢ်တဲလၢကၠီလီၤအဲၣ် အဝဲကၠီလီၤအဲၣ်မၤသံန့ၣ် တမ့ၢ်ဘၣ်, တမ့ၢ်နီတစဲးဘၣ်. ဘၣ်မနုၤလဲၣ် ယဲယနာ်အီၤလၢတၢ်သိၣ်တၢ်သီယိၤကီၢ်, ယတပာ်ဆံးယိၤကီၢ်ဘၣ်မး, ယဒိၣ်ထီၣ်ဖဲယိၤကီၢ် ယတပာ်ဆံးယိၤကီၢ်ဘၣ်, ယအိၣ်ဖျဲၣ်လီၤယိၤကီၢ်ပူၤ ယတပာ်ဆံးယိၤကီၢ်ပူၤဘၣ်. ဘၣ်ဆဲးလၢပှၤသံယကန့ၣ်န့ၣ် ပှၤက့ၤကၠီၤဝဲဒၣ်န့ၣ် တမ့ၢ်လၢပှၤက့ၤကၠီၤဝဲဘျီ ပှၤက့ၤကၠီၤဝံၤတၢ်မံၤဘျီဒီး ဆှၢခိၣ်ခံန့ၢ်က့ၤ ပှၤကၠိၣ်ယါန့ၣ် တမ့ၢ်ဘၣ်. တၢ်လၢပှၤက့ၤကၠီၤန့ၣ် ပှၤက့ၤသံကွၢ်ဝဲအသံဒၣ်လီၤ. မၤသံလၢပှၤမၤသံဧါ. ပှၤမ့ၢ်ဆီၣ်တဒါန့ၣ် ပှၤသ့ၣ်ညါလီၤ ပှၤမၤသံ. ပှၤမ့ၢ်ဒုးအီၣ်ကသံၣ် ပှၤသ့ၣ်ညါလီၤ ပှၤမၤသံ. ပှၤမ့ၢ်တီၢ်စုလီၤကရူၢ်ရီကရဲအစုကၢ်ခီၣ်ကၢ်န့ၣ် ပှၤသ့ၣ်ညါလီၤလၢပှၤမၤ. တမ့ၢ်အကစၢ်မၤလီၤသးဘၣ်. လၢခုဖီကတဲဝဲဒၣ်ကန့ၣ် အဃိသတးန့ၣ် နီၢ်ကီၢ်ကၢ်န့ၣ် ပှၤသံတဂၤန့ၣ် သံက့ၤဒၣ်ဝဲလၢမုာ်နီၤ, က့ၤက့ၤဒၣ်ဝဲလၢမုာ် လၢပှၤအိၣ်တီကျါဘၣ်အ့ၣ်လိာ်သး. တၢ်လၢစီၤလ့တဂၤ မ့ၢ်တဲလၢတီတီ စီၤလ့ နနအိၣ်မူန့ၣ် နမၤနတမူတကိးန့ၣ် နးလံနီၤ, လၢနတမူတကိးပီဘၣ်ဒီးနၤ နသံလံန့ၣ် နမၤဟ့ၣ်လၢပှၤဟီၣ်ခိၣ်ချၢဒီဖိ ပှၤကညီဖိဟီၣ်ခိၣ်ချၢဒီတဘ့ၣ်န့ၣ် အ့ၣ်လိာ်သးဒံး. ယတဲဒၣ်ဒီး မ့ၢ်သ့ဟးက့ၤကနၣ်အံၤ တၢ်မ့ၢ်သ့န့ၣ် ယကတဲဒၣ်ဒီးကလီၤ. ယကစးမး ဘၣ်မနုၤလဲၣ် စီၤလ့, နအိၣ်မူဆၢကတီၢ်ခါန့ၣ်နီၤ နဘၣ်ကတိၤလံနီၤ, နသံလံန့ၣ် နဘၣ်ကတိၤဒံး, ပှၤအ့ၣ်လိာ်သးလၢနဃိတဘျဲဘၣ်. နီၢ်ကီၢ်န့ၣ်သံန့ၣ် ကဘၣ်သံလၢခုၣ်ခုၣ်လံ, က့ၤဒၣ်ဝဲလၢခုၣ်ခုၣ်လံ. ပတဘၣ်သးတဲဘၣ်, ပဆိကမိၣ်န့ၢ်အမိၢ်ဂီၢ်, ပဆိကမိၣ်န့ၢ်အပုၢ်ဝဲၢ်ဂီၢ်. ဟီၣ်တဲလီၤအမိၢ်လၢ social media ပူၤန့ၣ် တကြၢးက့ဘၣ်. နမိၢ်တဂၤနကအၢညီတဘၣ်ဘၣ်န့ၣ် တမ့ၢ်က့ဘၣ်. တၢ်မ့ၢ်နမိၢ်န့ၣ် တၢ်တအိၣ်ဘၣ်ဒီး, ဘျီန့ၣ် ပှၤတၢ်တအိၣ်ဘၣ်န့ၣ် တမ့ၢ်ဖဲနမိၢ်တဂၤဘၣ်. ပှၤတၢ်တအိၣ်ဘၣ်န့ၣ် အါမးပှၤတၢ်အိၣ်ဃီ ပှၤဃုလၢဂီၤအီၣ်လၢဟါ ပှၤမၤအီၣ်စံာ်ဖိ မၤအီၣ်ကျိာ်ဖိ ပှၤအိၣ်တၢ်လီၢ်လၢန့ၣ်တကပၤန့ၣ် အါတက့ၢ်ပှၤမၤအီၣ်စံာ်မၤအီၣ်ကျိာ်ဖိန့ၣ် မၤအီၣ် အဝဲဒၣ်ကျိာ်တနံၣ်တနံၣ်န့ၣ် န့ၢ်ပကတဲယလဲၣ် ကမၣ်ထီၣ်ပယၤဒံး အမျးန့ၣ်တတဲဘၣ် လၢကမၣ်ထီၣ်ဘၣ်လီၤခိၣ်ခံပယၤဒံး သ့ၣ်ခိၣ်ဒံးနီၤ သ့ၣ်ခိၣ်ဘုခ့ဒံးနီၤ ပကတဲယန့ၣ် လၢခုၣ်ဖီကတဲဝဲဒၣ်ယန့ၣ်န့ၣ် ယသးကညီၤကၠီလီၤအဲၣ်မးခါန့ၣ် နမ့ၢ်တဲလၢယထီၣ်ခးကၠီလီၤအဲၣ် ယတထီၣ်ခးကၠီလီၤအဲၣ်ဘၣ်. ကၠီလီၤအဲၣ်ဒီးယၤတရ့လိာ်သးဘၣ်, ကၠီလီၤအဲၣ်ဒီးယၤအိၣ်ကစဲးအိၣ်တကိးလီၤဝဲသးလၢ message တအိၣ်ဘၣ်. ကၠီလီၤအဲၣ်ဒီးယၤတပီၤလီၤခံတအိၣ်ဘၣ်. တၢ်မ့ၢ်ကဟးလၢဆၢဆၢကတိၤကီၢ်လိာ်သး တနံၣ်မးတတိၤကီၢ်လိာ်သးနီတဘျီဘၣ်. တဲလၢတီတီလီၤ. အဃိသတးန့ၣ် သုမ့ၢ်တဲလၢကၠီလီၤအဲၣ်မၤသံန့ၣ် ယကနၣ်တကဲးမးတမုာ်ဘၣ်. ခါန့ၣ်ယကွၢ်ပှၤကညီလၢလီၤသးကညီၤန့ၣ် ကၠီလီၤအဲၣ် ဘၣ်မနုၤလဲၣ် တမ့ၢ်တၢ်နီတမံၤဘၣ် ပှၤလဲၤဆီၣ်နၢၤလၢကၠီလီၤအဲၣ် ကၠီလီၤအဲၣ်ဟဲအၢၣ်လီၤဘၣ်တၢ်ကမၣ်တထံၣ်လၢ ဖဲတချုးအသံဘၣ်န့ၣ် အဃ့ထံၣ်လိာ်သးဒီးယၤ ဘျီန့ၣ် ယတဒုးထံၣ်အီၤဘၣ်. ပှၤတဘျီန့ၣ် ပှၤဆိကမိၣ်ထီၣ်ညါထံၣ်န့ၣ် အမျိုးမျိုးလၢကၠီလီၤအဲၣ်တဂၤန့ၣ် တဂ့ၤဘၣ်, ကလဲၤကလီၤ တဲပိာ်သုခံမးတဘၣ်ဘၣ်. ယဲဒၣ်န့ၣ် တဘျီဃီလၢယကနၣ်လီၤ ယနၢ်ဟူလီၤကၠီလီၤအဲၣ်တၢ်ကလုၢ်န့ၣ်နီၤ, ယထံၣ်လီၤတၢ်ကၠီညါတဖျၢၣ်န့ၣ် လၢဟဲက့ၤဃ့ရ့ဒီးယၤ ဘျီန့ၣ် ယတမၤဃုာ်ဘၣ် ယပလဲး, ယအီၣ်ဘၣ်တဘျီဃီလီၤ. ဘၣ်မနုၤလဲၣ် ယတူၢ်ဘၣ်တၢ်ဒ်သိးကၠီလီၤအဲၣ်လီၤ. တူၢ်ဘၣ်တၢ်ဒ်သိးကၠီလီၤအဲၣ်န့ၣ် တဂၤမးတကးဘၣ်. မတဂၤမးတသ့ၣ်ညါလီၤဘၣ်. တၢ်လၢနကဲပှၤကညီတဂၤ နရ့ဘၣ်ဒီးပှၤကညီတဂၤန့ၣ် အဝဲဘၣ်နၤတမုာ်ဘၣ် စ့တပျဲဘၣ်ဖးဒိၣ်ကံၣ်န့ၣ်နီၤ အတပျဲဘၣ်ဒ်လဲၣ် ယတတဲဘၣ်နီၤ. ဘျီန့ၣ် နနီၢ်ဆူၣ်, နနီၢ်ဆူၣ်ဝံၤလံ နတမၤဃုာ်လၢၤဘၣ်န့ၣ် အဝဲမ့ၢ်ဟဲက့ၤ နဟ့ၣ်လီၤတၢ်ခွဲးတၢ်ယာ်တဘျီမးတကးဘၣ်နီၤ တဘျုးလၢ်ဘျီ, တလၢခံဘျီန့ၣ် အဝဲဟဲက့ၤဃ့ရ့ကဒါဒီးနၤန့ၣ် တဘၣ်နရ့က့ၤတဘူၣ်လၢၤဘၣ် နပျံၤတီၢ်တၢ်န့ၣ် ကၠီလီၤအဲၣ်န့ၣ် ပျံၤတီၢ်တၢ်ဒ်သိးယပျံၤတီၢ်တၢ်န့ၣ်လီၤ. ယသ့ၣ်ညါလၢကၠီလီၤ ဘၣ်လဲၣ် တမ့ၢ်န့ၢ်ကၠီလီၤအဲၣ်တဂၤဘၣ်, တမ့ၢ်န့ၢ်ယၤဒီးကၠီလီၤအဲၣ်ခံဂၤဘၣ်နီၤ. နတအဲၣ်ဒိးမၤဃုာ် နတအဲၣ်ဒိးပီဃုာ်ဘၣ် ဘၣ်လဲၣ် နဘၣ်ယိၣ်လၢကဒံးအလီၢ်လီၢ် ဘျီန့ၣ် နဆိကမိၣ်တတုၤဘၣ် နတဆိကမိၣ်ဝဲလၢကမၤသံလိာ်သး နဆိကမိၣ်ဝဲဖဲနကစၢ်တၢ်ဂ့ၢ်န့ၣ်ယါ တဂၤမ့ၢ်ဂ့ၤ တဂၤမ့ၢ်ဂ့ၤ မ့ၢ်ရ့ဘၣ်မ့ၢ်ဘၣ်ဒ်သိးပဝဲဒၣ်န့ၣ် ကဆိကမိၣ်လီၤ လၢယမၤဘူးတဘူၣ်လၢၤဘၣ် ယကပလဲၤ ယကဟ့ၣ်အဝဲလဲၤဒၣ်ဝဲလၢကစၢ်ကျဲ ယလဲၤဒၣ်ဝဲလၢယကစၢ်ကျဲ နလဲၤနမၤသ့နအီၣ် ယမၤသ့ယအီၣ်လီၤ တလိၣ်ဘၣ်ဆဲးလိာ်သးဘၣ်ဒီးဝံၤလီၤ. တဘၣ်သးကဲထီၣ်တၢ်အ့ၣ်လိာ်သးလၢခံဘၣ်, တဘၣ်သူၣ်က့ၣ်သးဟ့ သူၣ်က့ၣ်သးဆါလိာ်သးလၢတၢ်လီၢ်ခံတအိၣ်ဘၣ်. အဃိသတးန့ၣ် ကၠီလီၤအဲၣ်နီၢ်ဆူၣ်ယၤန့ၣ် ဘျီကၠီလီၤအဲၣ်တဲလီၤဘၣ်လၢယတရ့ဘၣ်ဘၣ်, ဟဲက့ၤဃ့ကညးလၢကပီဒီးယၤ ဟဲက့ၤလၢယအိၣ် ယတဒုးထံၣ်လိာ်သးဒီးဘၣ်. ဘျီန့ၣ် အဝဲမၤသံလိာ်သးဘျီ ယဟဲက့ၤသးဘၣ်ဖှီၣ်လၢတၢ်လီၢ်ခံ, ကၠီလီၤအဲၣ်တဲလီၤယၤန့ၣ်လီၤ ထံၣ်န့ၣ် ပှၤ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 ကဲထီၣ်ဒံးထံၣ်န့ၣ် တၢ်ဖးဒိၣ်ဖးထီ ပှၤဘၣ်တဲပသံးမးကၠီလီၤအဲၣ်တခါန့ၣ် ယကနၣ်တမုာ်လီၤ. အဃိသတးန့ၣ် စီၤလ့န့ၣ် အသံန့ၣ် တမ့ၢ်ကၠီလီၤအဲၣ်မၤသံဘၣ်. အမဲာ်သၣ်ဘျုးတစဲးတမှဲလၢဘၣ်ကွၢ်ဒီးအ့တၢ်ကပၤလီၤ. အစုကါခီကါတအိၣ်ဘၣ်. ပှၤထီၣ်ဒီးဒၣ်တအိၣ်ဘၣ်. တၢ်ဆါဟံၣ်က့ၤစံကွၢ်လၢာ်လံတအိၣ်ဘၣ်နီၤ ဒီပုၢ်ဒီဝဲၢ်နီၤ ပှၤကညီလၢဘံၣ်ထီၣ်မဲာ်တဲနါစိၤတၢ်တဖၣ်န့ၣ်နီၤ နအိၣ် နဘံၣ်ထီၣ်မဲာ်တဲနါစိၤတၢ်တဖၣ်န့ၣ်န့ၣ် ပှၤလၢယိၤကီၢ်တဲအိၣ်ဂၤဂၤ ပှၤယိၤကီၢ်တဲအိၣ်နီတဂၤဘၣ် လၢစီၤလ့ပှၤမၤသံ, ပှၤလၢယိၤကီၢ်လၢအလဲၤထံၣ်ဝဲပၣ်မး တတဲနီတဂၤဘၣ်လၢပှၤစီၤလ့န့ၣ်ပှၤမၤသံ, ပှၤလၢအတဲတဖၣ်န့ၣ် မ့ၢ်ပှၤလၢအဟၢလၢတကျၢၤဘၣ်, ပှၤလၢအအိၣ်ကၠီၤကၠိ, အိၣ်လၢကီၢ်ချၢ, အိၣ်လၢပကတဲလၢယိၤကီၢ်ပူၤလၢတၢ်လီၢ်ယံၤ လၢတဟဲလၢစီၤလ့အိၣ်ဘၣ် လၢတဟဲကနၣ်တၢ်နီၢ်ကီၢ်ဘၣ်, တဟဲဃုသ့ၣ်ညါတၢ်နီၢ်ကီၢ်တုၤလၢစီၤလ့ဟံၣ်ဘၣ်. ပှၤလၢအအိၣ်လၢယိၤကီၢ်လၢမ့ၢ်ဘၣ်ဟးတဲန့ၢ်လိာ်သးလၢ phone လၢစီၤလ့ပှၤမၤသံဒီး စီၤလ့သံပှၤပာ်ကၠိၣ်တဘျုးသီညါန့ၣ် နမ့ၢ်ဘၣ်သးတဲဘၣ်ဘၣ်န့ၣ် ဟဲမး ဖဲပှၤတချုးဒွဲၣ်ဒံးဘၣ်တနံၤ ဟဲမး နတဟဲဘၣ်လီၤ. နအိၣ်ယိၤကီၢ်ပူၤဒီး တၢ်ယိၤကီၢ်ပူၤဒီး နဟဲလိာ်သးအိၣ်တနံၤတုၤလံဒီး နဟဲကွၢ်မး နဟဲကွၢ်မ့ၢ်တချုးဘၣ်န့ၣ် နတလိၣ်လၢနဘၣ်တဲအၢတၢ်ကန့ၣ်ဘၣ်, တလိၣ်လၢနဘၣ်တဲဟးဂီၤလီၤတၢ်ကန့ၣ်ဘၣ်. နဘၣ်ဆိကမိၣ်န့ၢ်ကၠီလီၤအဲၣ်အဂီၢ်က့ၤ, နဘၣ်သးထံၣ်ဒီးကၠီလီၤအဲၣ်တဂၤန့ၣ်သံန့ၣ် လၢပှၤတဲဆါအီၤအါတလၢဘျီ ကၢၢ်သံလီၤကီယါန့ၣ်န့ၣ် အဃိသတးန့ၣ် အဝဲပကတဲဒၣ်လၢ တဲပၠးဘၣ်နသုနီၤ, စီၤလ့န့ၣ်အသံန့ၣ် တၢ်ကစၢ်မၤသံလိာ်သးလီၤနီၤ, တဲကဒီးတထံၣ်နီၤ, စီၤလ့သံန့ၣ် ကစၢ်မၤသံလိာ်သးလီၤ. ပှၤတမၤဒံၣ်မၤဒၢၣ်အီၤဘၣ်, စုကါခီၣ်ကါတအိၣ်ဘၣ်. အသးနါပှၢ်ပူၤလီၢ်ပူၤကျဲတအိၣ်နီတမံၤဘၣ်, ပှၤထီၣ်ဒီးဒံၣ်ထီၣ်ဒီးဒၣ်တအိၣ်နီတမံၤဘၣ်. အမဲာ်သၣ်ဘျူးတစဲးတမှဲၤ ဝၤဃီၤတစဲးတမှဲၤဒီး တၢ်ဒူၣ်ကပၤတၢ်လီၤ, တၢ်ဒူၣ်ကပၤဒုးဘံလၣ်မဲာ်, ဘံလၣ်မဲာ်တမ့ၢ်ပှၤထူးဘျ့ပၠးအိၣ်ဒီးအပတံၢ်ပတီပၠးဒီး ပှၤဖူထီၣ်ဒီးကသံၣ်န့ၣ် နဘံလၣ်မဲာ်ဒုးကွၢ်နမဲာ်သၣ်ဒုးလိၣ်တဲဘၣ်ဧါ. နတခွ့လီၤဧါ, တၢ်နထီၣ်နကစၢၢ်ထီၣ်တတုၤဒီး နဘၣ်ထီၣ်လၢအ့တၢ်ခွးခိၣ်ဒီး နဘၣ်တခွ့လီၤဒီး, ဝံၤန့ၣ် နထီၣ်နအိၣ်လၢအ့တၢ်ပူၤ အ့တၢ်တမ့ၢ်အပိာ်အိၣ်နီတဆူဒီး နခးတံၢ်တမ့ၢ်သိးလၢပှၤခးတံၢ်လၢနလဲၤခွဲးထီၣ်ဒီးစ့ 1 ဘးစ့ 5 ဘးန့ၣ်, အကဲသိးလၢပှၤထုးထီၣ်ထုးလီၤကျီကျီကျီအိၣ်လၢတၢ်ကိးပူၤတခါန့ၣ်ဒီး, နတဂၤလီၤမၤသံဝံၤဘျီဒီး လီၤထိၣ်ထီၣ်သးလၢကဲကၠီၤကပ့ၤ ဒံထီၣ်ဝံၤလၢတၢ်ကဆူးပူၤယါန့ၣ် တမ့ၢ်ဘၣ်နီၤ. အဃိသတးန့ၣ် နမ့ၢ်တဲဒၣ်န့ၣ် ပကတဲဝဲဒၣ်လၢနသုအဲၣ်ဘၣ်အီၤပနၢ်ပၢၢ်, သုသးကညီၤပနၢ်ပၢၢ်, နာ်က့န့ၣ် မ့ၢ်တဲဒၣ်န့ၣ် ဘၣ်ဆိကမိၣ်က့မး, မ့ၢ်တဲဒၣ်န့ၣ် တဲလၢတၢ်မ့ၢ်တၢ်တီက့မးနီၤ. နတတဲလၢတၢ်မ့ၢ်တၢ်တီဘၣ် နဟးဟ့ၣ်ဆီၣ်နၢၤလိာ်သးတၢ်ယကန့ၣ် နဘၣ်ဆိကမိၣ်က့, နဘၣ်ဒိသူၣ်ဒိသးလၢနကစၢ်က့, စီၤလ့မ့ၢ်လဲၤသံလၢနဟံၣ်ပူၤ ကၢၢ်လီၤဖုးဘၣ်ကိးလၢနဟံၣ်န့ၣ် ပှၤမ့ၢ်တဲလၢနမၤသံနကနၣ်မးယါ, တမုာ်နီတဂၤဘၣ်, ဘၣ်မနုၤလဲၣ် တၢ်တမ့ၢ်နမၤသံ. နီၤ ပှၤကညီလၢတဲဝဲလၢကၠီလီၤအဲၣ်မၤသံသီလ့, ထုးထီၣ်တၢ်ကူၣ်မၤသံသီလ့န့ၣ်, ပှၤအဒိနမ့ၢ်ကဲဘၣ်ဖုး နအိၣ်ဖုးလၢကၠီလီၤအဲၣ်လီၢ်န့ၣ် ပှၤမ့ၢ်တဲလၢနၤ နကနၣ်မုာ်ဧါ, နမ့ၢ်တမၤသံဘၣ်ဘၣ်န့ၣ် နကနၣ်မုာ်ဧါ, နကတူၢ်ဘၣ်ဒ်လဲၣ်. ဘျီမ့မ့ၢ်လၢပကတဲဒၣ်လၢဒ်သိးပှၤကညီလၢတမံၤဟူသၣ်ဖျါနီတဖျၢၣ်ဘၣ်န့ၣ် အိၣ်ခ့လီၤ ပှၤမ့ၢ်တဲအီၤဒ်လၢတၢ်ချၢန့ၣ် နပာ်မဲာ်ပာ်နါသ့ဒံးနီၤ. ဝံၤန့ၣ် ပကတဲဝဲဒၣ်လၢ အမ့ၢ်နီၤ ပလံၤရူ, ပကတဲဒၣ်ဒ်လဲၣ် ပလံၤရူ, ပလံၤဟဲလီၤဟံးဒီးကစူၤကစၢ်လၢကၠီလီၤ, တမ့ၢ်ဟဲဖဲတၢ်ဆါဟံၣ်ဘၣ်နီၤ. နီၤ တၢ်ဆါဟံၣ်န့ၣ် ကဘၣ်ဟ့ၣ်လီၤ ပကတဲဒၣ်နီၤ တၢ်လၢပှၤသံန့ၣ်တဂၤန့ၣ်နီၤ, အဝဲဒၣ် နကဘၣ်လဲၤဖျဲးသံဝံၤလၢရူမ့ၢ်ဧါ, ကီၢ်ချၢဒီးယဆိကမိၣ်ကကဲသိးလၢယိၤကီၢ်ကဲလီၤ. နကဘၣ်လဲၤဖျဲးဝံၤအမံၤလၢရူလၢပှၤတဂၤအံၤသံလံ. အဃိသတးန့ၣ် အသံလၢမတၤဒုလဲၣ်န့ၣ် တၢ်ဆါဟံၣ်ကဘၣ်ဟ့ၣ်လံာ်အုၣ်သးတဘ့ၣ်နီၤ, လၢပှၤတဂၤန့ၣ် အသံလၢမတၤဒုဂ့ၢ်ကျိၤလဲၣ်. နီၤ တၢ်လၢပှၤသံန့ၣ် အဝဲဒၣ်နတၢ်ဂီၤခိၣ်မ့ၢ်အိၣ်န့ၣ်နီၤ, တၢ်ဂီၤနံၣ် 10 မ့ၢ်ဂ့ၤ တၢ်ဂီၤယိၤကီၢ်မ့ၢ်ဂ့ၤန့ၣ်နီၤ, ယဆိကမိၣ်န့ၣ် အဝဲဒၣ် ယိၤကီၢ်နာ်က့ အတၢ်သိၣ်တၢ်သီကဘၣ်ဒ်သိးသုထံကီၢ်က့ လၢပှၤမ့ၢ်သံတဂၤန့ၣ် နကဘၣ်လဲၤဖျဲးသံဝံၤအမံၤလၢရူန့ၣ်နီၤ. နီၤ နကဘၣ်လဲၤဖျဲးသံဝံၤအမံၤလၢရူဘျီန့ၣ် အမံၤအလဲၤလၢရူန့ၣ် ရူကစးနၤသံလၢမတၤလဲၣ်. နလံာ်အုၣ်သးလၢတၢ်ဆါဟံၣ်တဘ့ၣ်န့ၣ် ဟ့ၣ်လီၤန့ၣ်ကဘၣ်အိၣ်. နီၤ အဃိသတးန့ၣ် လံာ်တၢ်ဆါဟံၣ်ကဟ့ၣ်လီၤဝဲပှၤတဂၤကစၢ်မၤသံလိာ်သးလီၤ. တမ့ၢ်ပှၤမၤသံဘၣ်. အအိၣ်ခဲလၢာ်လီၤမး လံာ်အုၣ်သးန့ၣ်. နီၤ ပကတဲဒၣ်ကန့ၣ် လံာ်အုၣ်သးန့ၣ်အိၣ်ခဲလၢာ်လီၤ. အဃိသတးန့ၣ် အဝဲဒၣ်တမ့ၢ် အဝဲဒၣ် ပလံၤသ့ၣ်ဟဲလီၤဟံး သုတဘၣ်လိၣ်ပာ်ဆံးပလံၤဘၣ်. အမ့မ့ၢ်ပှၤမၤသံအီၤန့ၣ် ပလံၤန့ၣ် အကစၢ်တီၣ်ထီၣ်တၢ်ဂ့ၤလီၤ. ပလံၤန့ၣ်လူၤလီၤ မတၤတဂၤမၤသံလဲၣ်. ယိၤကီၢ်တၢ်သိၣ်တၢ်သီအိၣ်ကဲ, ပာ်ဆံးယိၤကီၢ်တၢ်သိၣ်တၢ်သီတဂ့ၤနီၤ. အဃိသတးန့ၣ် ပကတဲဒၣ်လၢအပရ့သၣ်တဖၣ်န့ၣ်နီၤ လၢအဲၣ်ဘၣ်ဝဲဒၣ်တဖၣ်န့ၣ်ဒီး ပနၢ်ပၢၢ်နၤလၢနအဲၣ်ဘၣ်နီၤ. သနာ်က့သ့ၣ်န့ၣ် နကတဲလီၤတၢ်တမံၤတမံၤန့ၣ် နမ့ၢ်တသ့ၣ်ညါတၢ်နီၢ်ကီၢ်ဘၣ်တဲနါစိၤတဂ့ၤ. พูดภาษาพม่าไม่ได้ พูดไม่เป็น เนาะ พูดไม่เป็น เอาจริงๆ นะ พูดไม่เป็นเลย เนาะ တဲပယီၤတဘၣ်နီတဖျၢၣ်ဘၣ်နီၤ တဲဘၣ် အီၣ်မ့ၤအီထံလီၤ. နီၤ အိၣ်တၢ်လၢ အဝဲဒၣ်မ့ၢ်ယီၣ်န့ၣ် ယီၣ်လၢပယီၤကျိာ်တၢ်လီၤ ယီၣ်လၢပှၤကညီကျိာ်တသ့ဘၣ်ညါန့ၣ် တဲတီတီလီၤနီၤ. အဃိသတးန့ၣ် ဟဲတဲပၠးပရ့သၣ်ဘၣ်န့ၣ်မး လၢခုဖီ တဝီတယံာ်ဒီးစီၤလ့ဘၣ် က့ၤထီၣ်လၢမိၢ်တထံၣ်ထံၣ်န့ၣ် ကဘၣ်က့ၤကျဲဖဲစီၤလ့အဝဲအတဝီမဲာ်ညါတလဲၤလဲၤလီၤ. စီၤလ့န့ၣ် လဲၤတ့တၢ်ဂီၤဖဲလၢခုဖီဖါတံၢ်အိၣ်နီၤ. နီၤ ပကတဲဒၣ်ကန့ၣ် အဝဲတၢ်ဂီၤနံၣ် 10 တဘ့ၣ်န့ၣ်မးနီၤ. တ့ၢ်ဖဲလၢခုဖီဖါတံၢ်အိၣ်လီၤနီၤ. ပှၤကညီလၢကၠီတၢ်ဂီၤနံၣ် 10 န့ၣ် ပကတဲဒၣ်အိၣ်ဖှိၣ်ဖျၣ်ယာ်ကွဲးန့ၣ် လဲၤတ့ၢ်ဖဲလၢခုဖီဖါတံၢ်အိၣ်မးနီၤ. ပကတဲဒၣ်ယၤန့ၣ် မ့မ့ၢ်ဖှိၣ်ဖျၣ်ယာ်ကွဲးန့ၣ် သ့ၣ်ညါဝဲလီၤနီၤ မ့ၢ်တဲယၤန့ၣ်န့ၣ်နီၤ. အဃိသတးန့ၣ် ပကတဲဒၣ်လၢစီၤလ့န့ၣ် တမ့ၢ်ပှၤမၤသံဘၣ် တမ့ၢ်ကၠီလီၤအဲၣ်မၤသံဘၣ်နီၤ လၢခုဖီကဟဲတဲစ့ဝဲဒၣ်ယၤန့ၣ် ဝံၤန့ၣ်လၢညါန့ၣ် လၢခုဖီကတဲဒၣ်လၢ အတၢ်ကမၣ်န့ၣ် အိၣ်ဒူအိၣ်ဒီဒူ လၢညါန့ၣ် အဝဲတဲလၢထုးထီၣ်ကါန့ၣ် ဟံးဆိလၢခုဖီက့န့ၣ် တမ့ၢ်ဘၣ်နီၤ တဲဘၣ်ဒီးသုတထံၣ်နီၤ တၢ်မ့ၢ်လၢခုဖီအဝဲဟဲဃ့တၢ်မၤစၢၤဒီး လၢခုဖီမၤစၢၤ ဘျီဒုးလၢခံဘျီဟးက့ၤဆိကမိၣ်လီၤတဲာ်က့ၤတၢ်ထံၣ်န့ၣ် ဒီပုၢ်ဒီဝဲၢ် လၢဘၣ်ကးကီသုနီၤ တူၢ်ဘၣ်တမုာ်ဘၣ် လၢဘၣ်ဆ့ၣ်နီၤကးကီသုမးနီၤ တဘျီ တဲသုလၢတၢ်ကမၣ်အိၣ်ဒီဒူၣ်ဒီးသုသ့ၣ်ညါလံနီၤ သုတဘၣ်လိၣ်ဟးဆိကမိၣ်လၢၤနီတမံၤမး သုက့ၤဆိကမိၣ်က့ၤကန့ၣ်ဝံၤလီၤ. ဘျီန့ၣ် အကစၢ်မၤကတၢၢ်လီၤကျဲလံ တကြၢးဘၣ်လၢသုဘၣ်အ့ၣ်လိာ်သးလၢအဃိလၢၤဘၣ်မး အကစၢ်က့ၤတူၢ်က့ၤအကစၢ်တၢ်ကမၣ်လံ OK အတဲလီၤဘၣ်အမိၢ်တဂ့ၤတဝါဘၣ် မ့ၢ်မၤဘၣ်အမိၢ်တဂ့ၤတဝါဘၣ်ဒီး အကစၢ်က့ၤတူၢ်က့ၤအတၢ်ကမၣ်လံ အတၢ်ကအဝဲဒၣ်ပကတဲ အတၢ်ကမၣ်လၢအက့ၤတူၢ်က့ၤန့ၣ် အရ့ဒိၣ်ကတၢၢ်လၢအမၤအမိၢ်လီၤ မၤပဝဲဒၣ်တဘၣ်တၢ်နီတမံၤဘၣ်. တၢ်မ့ၢ်ပှၤကဲမိၢ်တဂၤန့ၣ် ဖိတဂၤန့ၣ်န့ၣ် မ့ၢ်ဂ့ၤဂ့ၤမ့ၢ်ဂ့ၤန့ၣ် မိၢ်အဲၣ်ခဲလၢာ်လီၤနီၤ. ဖိတဂၤန့ၣ် ကိးဃါမိၢ်ကွၢ်ကွၢ်နာ်က့သ့ၣ်န့ၣ် မိၢ်ဟီၣ်ဒီးမဲာ်ထံမဲာ်နိနာ်က့န့ၣ်နီၤ မိၢ်တဂၤန့ၣ်အဲၣ်ဖိလီၤနီၤ. မိၢ်တဂၤန့ၣ်တတဲဟးဂီၤဖိဘၣ်. ပှၤမ့ၢ်တဲအဖိတနာ်က့သ့ၣ်န့ၣ် ပှၤထံၣ်ပှဲၤမဲာ်တနာ်က့သ့ၣ်န့ၣ် တၢ်မ့ၢ်တပှၢ်တၢၢ်န့ၣ် မိၢ်န့ၣ် ကဘၣ်အိၣ်လၢဖိတခီပၤလီၤနီၤ. သုကတဲထီၣ်တဲလီၤတၢ်န့ၣ် ဆိကမိၣ်န့ၢ်အမိၢ်ဂီၢ်က့နီၤ. ဟီၣ်ခိၣ်ချၢန့ၣ် တမ့ၢ်လၢပှၤမိၢ်ကိးဂၤဒဲးန့ၣ် ကဂ့ၤ ကိးဂၤဒဲးသွးတဂ့ၤဘၣ် စီၤလ့မိၢ်တဂၤတမ့ၢ်ဘၣ်နီၤ. စီၤလ့မိၢ်တဂၤန့ၣ် ကကဲပှၤအၢခဲလၢာ်ခဲဆ့တမ့ၢ်က့ဘၣ်. အမိၢ်န့ၣ် အတၢ်ဂ့ၤတၢ်ဝါအိၣ်ဒီဒူၣ်, အတၢ်သ့ၣ်ညါအိၣ်ဒီဒူၣ်, ယသ့ၣ်ညါဘၣ်အမိၢ်နီၤ, ယပလၢၢ်ဘၣ်အမိၢ်, အိၣ်တၢ်ပှၤကညီပှၤသူၣ်က့သးပှၢ်ဒီးနီၤ ပှၤကစၢၢ်ခိၣ်ကလိကျါဒီး ပှၤအီသံးအီမ့ၤအိၣ်ဒီဒူၣ်ဒီး တမ့ၢ်ဖဲစီၤလ့မိၢ်တဂၤဒီး စီၤလ့မ့ၢ်တဲလီၤလၢအမိၢ်အီသံးအီမ့ၤဒီး နကစၢ်နအီမၤမလီၤမ့ၢ်ကါ, မ့ၢ်ယၤ မ့ၢ်တဲလၢတၢ်နီၢ်ကီၢ်န့ၣ် မ့ၢ်ယၤ, စီၤလ့ကစၢ်နာ်က့အီၣ်တၢ်မူၤတၢ်ဘှီးတပှၢ်က့ဒီး တၢ်မ့ၢ်အိၣ်လၢ social media ပူၤ နတဂၤကပျးပျးနသု မတၤတဂၤကပျးပျးနသုလၢအပှၢ်ယၤယၤယတကျိးဘၣ် ပှၢ်ယအိၣ်မူယတၢ် ပကတဲယၤလဲၣ် ယအိၣ်မူအံၤ ယစီၤစံးတဂ့ၤဘၣ် ယကပျးပျးသုလၢ social media ပူၤ ယဟးအီသံးအီမ့ၤ ယဟးမၤသးတဂ့ၤတဝါ ယကပျးပျးသုလၢ social media မတၤတဂၤပျးဘူၣ် ယၤမးယတၢ်တဂ့ၤတၢ်တဝါဘၣ် အိၣ်ဒီဒူၣ်မးယတပျးယဲဒီး ပမ့ၢ်ပျးပဘၣ်သးပျးလၢပလီၤအဲၣ်လီၤကွံလီၤ. တၢ်မ့ၢ်လၢကလုၢ်တခါအံၤဒီး ပကတဲဝဲထံတသ့ယဲနီၤ ကလုၢ်ခါအိၣ်ဖျဲၣ်လီၤန့ၣ်လၢမိၢ်ဟုဖီပူၤ ကဆဲးမုာ်ကလုၢ်နာ်က့ဆဲးတသ့ဘၣ်မး ဝံၤန့ၣ်အတဲလီၤအမိၢ်တခါန့ၣ်န့ၣ် အမ့ၢ်တၢ်နီတမံၤဘၣ်. ပှၤကိးဝဲဒၣ်ဘၣ်သးဟ့ၣ် view ထီၣ်, ဃ့တၢ်သးကညီၤလၢသုအိၣ်ဒ်သိးသုကအဲၣ်ဘၣ်သုကကွံဘၣ်သုသးကညီၤ, အဝဲဃ့တၢ်သးကညီၤန့ၣ် ကမၣ်မး, ကမၣ်လၢတဲဘၣ်အမိၢ်, အဝဲကမၣ်လၢအဝဲတဲလီၤအမိၢ်ယါန့ၣ် တကြၢးဘၣ်လၢအဘၣ်တဲဘၣ်. အဃိသတးန့ၣ် အဝဲက့ၤတူၢ်ဂ့ၤအကစၢ်တၢ်ကမၣ်လံ. လၢအဟီၣ်တဲလီၤလၢမၤဒီးမိၢ်ဂ့ၤတိၢ်မိၢ်ဂ့ၤထံးဂၤန့ၣ် တဘျီဃီလၢညါအမံၤထီၣ်တဘျီန့ၣ် လၢခုဖီဘၣ်လဲၤတဲစၢၤက့ၤန့ၣ်လီၤ. အဝဲန့ၣ် ကစၢ်တဲဝဲတဘၣ်နီတဂၤဘၣ်, ကစၢ်ဟီၣ်က့ၤဝဲဒ်န့ၣ်တၢ်လီၤဃီ. နီၢ်ကီၢ်န့ၣ် တမ့ၢ်ပှၤသးက့ၣ်အီၤလၢမၤမိၢ်ဂ့ၤတိၢ်ဘၣ်, သုဆိကမိၣ်တၢ်ကမၣ်နီၤ ဒီပုၢ်ဒီဝဲၢ်နီၤ. ပှၤတသးက့ၣ်အီၤနီတဂၤဘၣ်. အဝဲဟီၣ်တဲလီၤဝဲဒ်န့ၣ်ဒီး ကွၢ်ဖဲပှၤကတဲသုဝဲ သုကဲလၢပှၤသးပှၢ်ညါနီၢ်ကီၢ်ကြၢးဘၣ် သုကဘၣ်ပဲာ်ထံနီၤဖးတၢ်ဘၣ်မးနီၤ. ပှၤတဲတၢ်ဘၣ်ဒီးတဘၣ်ဘၣ် သုကနၣ်မးသုပဲာ်ထံနီၤဖးတဘၣ်ဘၣ် အိၣ်ဒီဒူၣ်မ့ၢ်ဧါ. ပှၤတဲဒၣ်တၢ်တဲလၢပှၤတဲန့ၣ် တၢ်မ့ၢ်တၢ်တီဒီးတၢ်မ့ၢ်တၢ်တီဘၣ်န့ၣ်, သုကွၢ်သုပဲာ်ထံနီၤဖးတဘၣ်အီၤ. ပှၤတဂၤန့ၣ်တဲလီၤတၢ်မိၢ်လံၤမိၢ်ကၠီကလံၤကကၠိတဲဒၣ်န့ၣ်, ခံအိၣ်ဖျါလၢခိလံန့ၣ် သုကွၢ်သုပဲာ်ထံနီၤဖးတဘၣ်ဘၣ် အိၣ်ဒီဒူၣ်မးအံၤထံၣ် အမၤဆဲးအမိၢ်တမ့ၢ်ဘၣ်, ကစၢ်မၤလီၤကစၢ်သးလီၤမ့ၢ်, ပှၤဟဲကးယၤလၢမ့ၢ်အတၢ်တူၢ်ဘၣ်လၢအမိၢ်န့ၣ်တဂ့ၤဘၣ်, အမိၢ်န့ၣ်တဂ့ၤဘၣ်, အမိၢ်န့ၣ်မၤဒီးအဝၤဘျီဒီး အဝၤမၤဒံၣ်မၤဒၢၣ် ပှၤဟဲကးယၤဒီဒူၣ်ဝဲနီၤ. ချံးဖျိလၢဘါဘၣ်, ချံးဖျိမ့ၢ်ဘၣ်နီၤ မ့ၢ်ချံးဘါသးလၢဖျိခီၣ်, ချံးဘါလၢစီၤလမျိလီၤဟီ, ဖျိနီၤချံးဘါလၢစဲးလၢစဲးလီၤဟီ, ပမၤဒီးပြောမတတ်ဘူးနော်, စ့ကပျးစံၣ်လၢ စ့ကပျးစံၣ်ဒၣ်န့ၣ် စ့ကပျးပြောပြမယ်လေနော်. တဲတီတီလီၤနီၤ, ပှၤယနၢ်ဟူ ပှၤဟဲစးယၤက့ၤ မ့ၢ်စီၤလ့အမါမၤသံလိာ်သးလၢအမိၢ်ဃိတနီၤနီၤနီၤ, တနီၤနီၤ အဝဲလၢအဝဲတၢတဖုန့ၣ် တဲဝဲဒၣ်လၢ ကၠီလီၤအဲၣ်မၤသံ, ပှၤမၤသံ, OK ကၠီလီၤအဲၣ်တမၤသံဘၣ်နာ်က့ ဟးငါဒီးသုးဒီးနတၢ်ဒုးဟဲမၤသံ စီၤလ့ နမ့ၢ်တသ့ၣ်ညါဘၣ်တဲနၤကၠိတဂ့ၤ, တမ့ၢ်ဘၣ်တၢ်တခါန့ၣ်, စီၤလီၤအဲၣ်တမၤသံဘၣ်. လၢကၠီလီၤအဲၣ်တဲလီၤတၢ်တူၢ်ဘၣ်တဘျီဃီန့ၣ်ဒီး အမဲာ်ထံလီၤန့ၣ် ယကွၢ်ကၠိန့ၣ် ယမဲာ်ထံဘူးကလီၤပီၤအခံဂီၢ် ယပလၢၢ်ဘၣ်ထံဂီၢ်လီၤ လၢအတူၢ်ဘၣ်မနုၤလဲၣ်. တၢ်တူၢ်ဘၣ်လၢကၠီလီၤအဲၣ်တူၢ်ဘၣ်တခါန့ၣ် ကၠီလီၤအဲၣ် နမ့ၢ်နၢ်ဟူနီၢ်ပှၢ်တဲဒၣ်နီၤ, တၢ်တူၢ်ဘၣ်ဒ်သိးနတူၢ်ဘၣ်တခါန့ၣ်န့ၣ် နနီၢ်ပှၢ်အံၤတူၢ်ဘၣ်ဒ်သိးနၤလီၤ. အမ့ၢ်ဟးက့ၤပီဒီးနီၢ်ပှၢ်နာ်က့သ့ၣ်န့ၣ် နီၢ်ပှၢ်ကတဲ တအဲၣ်ဒိးထံၣ်အီၤဘၣ်ဒ်သိးနၤလီၤ. ဘၣ်မနုၤလဲၣ် အဝဲတချုးလၢနတဲလီၤဘၣ်န့ၣ် ယဘၣ်ဘၣ်ကန့ၣ်က့လီၤ ယတအဲၣ်ဒိးထံၣ်ဒီးအီၤဘၣ်က့လီၤ. ဘျီန့ၣ် တမ့ၢ်ကၠီလီၤအဲၣ် တမ့ၢ်နၤတဂၤဘၣ်, တမ့ၢ်နီၢ်ပှၢ်တဂၤဘၣ်နီၤ, လၢတအဲၣ်ဒိးထံၣ်ဘၣ်န့ၣ် ပှၤကညီအိၣ်ဒီဒူၣ် ပှၤပလဲၤအီၤလၢတထံၣ်လိာ်သးဒီးဘၣ်, ပှၤပလဲၤလၢတထံၣ်လိာ်သးဒီးဘၣ်န့ၣ် အိၣ်ဒီဒူၣ်. အန့ၣ်တၢတခါနီၤ. ခံတခါန့ၣ် ပှၤတဲဝဲဒၣ်လၢ စီၤလ့န့ၣ်သးဘၣ်ဖှီၣ် လၢအမိၢ်ဃိ လၢအဟံၣ်ဖိဃီဖိအဃိ clip video တခါန့ၣ် အကဲ clip လီၢ်လံၤလၢအမၤထီၣ်အမံၤ social media ပူၤ ဟ့ၣ်လၢသု follow အီၤ သုအဲၣ်ဘၣ်အီၤ ပရ့သၣ်အဲၣ်အီၤ ပရ့သၣ်သးကညီၤ ဘျီန့ၣ်သးကညီၤန့ၣ် သုကဟ့ၣ်နတၢ်ဒုလီၤ. ဟ့ၣ်ဂံၢ်ဟ့ၣ်ဘါတနီၤမ့ၢ်ယၤ, တနီၤနီၤတဟ့ၣ်ဂံၢ်ဟ့ၣ်ဘါဘၣ်မ့ၢ်ယၤ. ပဲစၢ် လိၣ်က့ၤ မ့ၢ်ယၤဒ့မုၣ်နီၤ, တၢ်လၢနမိၢ်န့ၣ်ဂ့ၤမ့ၢ်ဂ့ၤတဂ့ၤဘၣ်မ့ၢ်ဂ့ၤန့ၣ် နပှံၢ်ထီၣ်နမိၢ်ဖဲလဲၣ်ပှံၢ်ထီၣ်န့ၣ်နီၤ. နမိၢ်မ့ၢ်တကျိးဘၣ်တဘၢၣ်ဘၢၣ်န့ၣ် တနာ်က့ၤသ့ၣ်န့ၣ်နီၤ, နဟ့ၣ်အီၤစ့မ့ၢ်တကဲဘၣ်, နက့ၤပှ့ၤအီၣ်ဂၢၤတၢ်အီၣ်ဝံၤလီၤ. နပှ့ၤအီၣ်ဂၢၤတၢ်အီၣ်မ့ၢ်တကဲဘၣ် နတလိၣ်တဲလီၤဘၣ်ဝံၤလီၤ. နအ့ၣ်လိာ်သးဒီးလၢတၢ်ချၢ ယတက့ၤနအိၣ်ဘၣ် ယတပှ့ၤအီၣ်ဂၢၤနတၢ်ဘၣ် ယတဟ့ၣ်နကျိၣ်နစ့ဘၣ်ဝံၤလီၤ. တလိၣ်လၢနဘၣ်တဲလီၤဒ်န့ၣ်ဘၣ်. နတဲဒ်န့ၣ်ဘျီန့ၣ် အဝဲပှၤကညီက့ၤဟံးန့ၢ်ကဒါဒီးတၢ်ကလုၢ်, န clip video လၢပဝ့ၤဖးယံၤတဃၣ်လံ. ဟးက့ၤ post လီၤကဒါက့ၤလၢခါန့ၣ် ဘျီဟးက့ၤကဲထီၣ်ကဒါလၢ စီၤလ့တဂၤန့ၣ် ဘၣ်တူၢ်ဘၣ်လၢအမိၢ်အဃိ စီၤလ့တမ့ၢ်တူၢ်ဘၣ်လၢအမိၢ်ဃိဘၣ်နီၤ, လၢခုၣ်ဖီကတဲတီတီလီၤ. အကစၢ်ဒၣ်အကစၢ်ဝဲလီၤ. အကစၢ်တၢ်ကမၣ်အိၣ်လီၤ. အကစၢ်မၤလီၤအကစၢ်သးလီၤ. အတၢ်ဆိကမိၣ်အါ, ယကတဲဝဲအတၢ်ဆိကမိၣ်အါ, အဒ့ၣ်ကမၣ်အိၣ်အါ, တၢ်ဖိသၣ်ဒီး ဖိသၣ်မး, တၢ်လၢဖိသၣ်န့ၣ် အကမၣ်န့ၣ် တၢ်ကမၣ်ဒ်သိးစီၤလ့န့ၣ်အိၣ်ဒီဒူၣ်, တမ့ၢ်ဖဲစီၤလ့တဂၤဘၣ်. တၢ်မ့ၢ်ဖိသၣ်ကၢ်ဃၢၤန့ၣ် လၢအတၢ်ကမူးတၢ်ကမၣ်အိၣ်ပာ်န့ၣ် အမံၤတဒိၣ်ဒ်သိးစီၤလ့ဘၣ်. ဖိသၣ်လၢမၤကတၢၢ်တၢ်အိၣ်မူကန့ၣ် အိၣ်ဒီဒူၣ် လၢဘၣ်သံဆူၣ်သံချ့န့ၣ် အိၣ်ဒီဒူၣ်, တၢ်မ့ၢ်တမၤကတၢၢ်အဝဲပတဲယၤလၢအမံၤတဒိၣ်ဒ်သိးစီၤလ့ဘၣ်ဘျီ ပရ့သၣ်တအိၣ်ဘၣ်ဘျီသုတကျၢၤဘၣ်. ယဆိကမိၣ်ဒီးသုတကျၢၤဘၣ်, တမ့ၢ်ဘၣ်သုကဘၣ်ထံၣ်ဘၣ်လၢသုမဲာ်ချံဒီဒူၣ်ဒံး, သုကထံၣ်ဘၣ်လၢသုမဲာ်ချံဒီဒူၣ် တၢ်မ့ၢ်သု အဝဲသုတပာ်တၢ်နီတမံၤဘၣ်. တၢ်မ့ၢ်စီၤလ့ဃီအမံၤဒိၣ်ဒီး မံၤဒိၣ်ဘျီဝဲဒိးဝဲန့ၣ် ပကတဲဝဲလၢစီၤလ့န့ၣ် ဖိသၣ်ဒံး 24 နံၣ်နီၤ, ပပာ်လၢဖိသၣ်ဒံးလီၤမး, တၢ်မ့ၢ်နမ့ၢ်ကွၢ်လၢမိၢ်ပှၢ်ဒီး ပှၤတကိးလၢဖိသၣ်နာ်က့ အတၢ်ဆိကမိၣ်တၢ်လဲၤခီဖျိန့ၣ် စှၤန့ၢ်မးပှၤနံၣ်လၢ 30 40 50 ထံဆးလံ. နသုဝဲဒၣ်သုနံၣ်လၢ 30 40 50 သုဟးက့ၤ ဆ့ၣ်နီၤအ့ၣ်လိာ်သး သုဟးတဲနါစိၤတၢ်ခါန့ၣ် နးမးဒံးစီၤလ့တၢ်ကမၣ်ဒံးဒီး ဘၣ်ဆိကမိၣ်မ့ၢ်ထံ ကြၢးဘၣ်လၢစီၤလ့တဂၤန့ၣ် အဝဲကက့ၤဘၣ်က့ၤလၢအဂ့ၤလၢအဝါ ဟဲကတၢၢ်ထီၣ်က့ၤဒၣ်ဝဲလၢအဂ့ၤလၢအဝါ, သုအ့ၣ်လိာ်သးလၢအဃိ သုတကတၢၢ်သုနံၣ်အါမးစီၤလ့ဒံး သုတၢ်ပဲာ်ထံနီၤဖး သုတၢ်ဆိကမိၣ်လၢအဝဲ တၢ်နီၢ်ကီၢ် အဝဲဒၣ်တနီၢ်ကီၢ်ဒီး အနီၢ်ကီၢ်ဒီးတနီၢ်ကီၢ်ဘၣ် ကြၢးဘၣ်တဲဒီးတကြၢးဘၣ်တဲဘၣ် သုဆိကမိၣ်မးတသ့ဒံးဘၣ် သုကလဲၤပာ်တၢ်ကမၣ်လၢ စီၤလ့အိၣ်ဘၣ် ဘၣ်ပာ်လၢသုအိၣ်ဃီ လၢခုဖီကတဲဝဲဒၣ်ကန့ၣ် မ့ၢ်တသ့ၣ်ညါဘၣ်န့ၣ် တတဲဘၣ်ဂ့ၤလီၤ. လၢခုဖီမးသ့ၣ်ညါဒံးမး လၢခုဖီမးတတဲလၢၤ. တၢ်မ့ၢ်သုစးတၢ်ရၤတလၢ ဘျီဘၣ်ဟဲတဲနီၤ. အဃိသတးန့ၣ် ကနၣ်မ့ၢ်ထံနီၤ, ကၠီလီၤအဲၣ်တမၤသံဘၣ်, ကၠီလီၤအဲၣ်တရ့ဘၣ်န့ၣ် လၢခုဖီတရ့က့ၤဘၣ် ဟဲစးဒီးလၢခုဖီက့ ဟဲတဲလၢလၢခုဖီက့နီၤ. တရ့လၢၤဘၣ်န့ၣ် တဆိကမိၣ်ဘၣ်မးလၢပှၤတဂၤ တၢ်ကၢၣ်သးမၤဃုာ် ယမၤဃုာ်တမုာ်ဘၣ်, ယမ့ၢ်မၤဃုာ်န့ၣ် အကဒံးလီၢ်လီၢ်ဘၣ်မနုၤ တၢ်ယဟ့ၣ်တၢ်ခွဲးတၢ်ယာ်တဘျုးဘျီလံ. ယတၢ်ကၢၣ်သးမၤထီၣ်အ့ၣ်ထီၣ်ကပၤသးဒီး ယတၢ်ကၢၣ်သးမၤဘံဘူသးဒီး အလဲၤဒၣ်ဝဲလၢကစၢ်ကျဲ ယဲယအိၣ်မူလၢယကစၢ်ကျဲ တလိၣ်မၤစံးဆူးလိာ်သးဘၣ်ဝံၤလီၤ. နအၢမ့ၢ်ဂ့ၤ နဂ့ၤမ့ၢ်ဂ့ၤ လဲၤလၢနကစၢ်ကျဲ ပဆိကမိၣ်ကန့ၣ်လီၤ. ဘျီန့ၣ် ကဲဖိသၣ်ဒံး အကဘၣ်လဲၤထီၣ်လဲၤထီဒံးဒီဒူၣ်ဝဲဒၣ် ပအိၣ်မူတၢ်လၢပကက့ၤလၢတၢ်လွံၢ်ပျၢ်ပူၤလံ. အဃိသတးန့ၣ် ပဟ့ၣ်အီၤတၢ်ခွဲးတၢ်ယာ်လဲၤဒၣ်လၢကၢ်ဃၢၤ နီၢ်ကီၢ်ကၢ်န့ၣ် ကဲပှၤကညီတဂၤလၢအမံၤဒိၣ် ပှၤအဲၣ်ဘၣ်အီၤလၢ social media ပူၤဒီဒူၣ်, အအိၣ်မူဒၣ်ကစၢ်ဝဲမ့ၢ်သ့န့ၣ် အစ့အိၣ်အီၣ်မးတလၢၤဘၣ်. အပရ့ၣ်သၣ်လၢအိၣ်ကီၢ်ချၢမးအိၣ်ဆၢန့ၢ်စ့ ယပိာ်လီၤခံဒီး အိၣ်ဆၢန့ၢ်အီၤဒ်လီၤ တမ့ၢ်လၢဘၣ်မၢလီၤတၢ်ဘိၣ်ဘၣ်, တမ့ၢ်လၢဘၣ်ပှ့ၤအီၣ်မိၢ်ဂ့ၤတိၢ်ဘၣ် ဆၢန့ၢ်စ့ အဲၣ်ဘၣ်တၢ်ဒိၣ်တလၢ ဟီၣ်ခိၣ်ချၢန့ၣ် ပှၤကညီလၢအလီၤသးကညီၤအိၣ်ဒီဒူၣ် တမ့ၢ်ဖဲစီၤလ့တဂၤဘၣ်. ခိၣ်လိၣ်နကသးကညီၤစီၤလ့န့ၣ် နဟံၣ်ဖိဃီဖိန့ၣ် နကွၢ်ဝးလၢာ်လံဧါ. လၢလၢခုၣ်ဖီဂီၢ်န့ၣ် တမ့ၢ်လီၤသးကညီၤဘၣ်နီၤ, စီၤလ့န့ၣ် အကဲဝဲဒၣ်လၢလီၢ်ကီၢ်က့ၤအတၢ်အိၣ်မူ လၢလၢခုၣ်ဖီဂီၢ်နီၤ, ဘၣ်မနုၤတၢ်တမ့ၢ်ပှၤမၤသံအီၤဒီး, တမ့ၢ်အဆိးက့သံဒီး, တမ့ၢ်အဝီကါတဲာ်သံယဲၢ်ဘၣ်, သံလၢကစၢ်မၤလိာ်သး, အဃိသတးန့ၣ် တၢ်လၢပှၤကစၢ်မၤသံလိာ်သးန့ၣ် တမ့ၢ်အလီၤသးကညီၤဘၣ်. အကစၢ်ဆၢတဲာ်လိာ်သးလံလၢယအိၣ်မူတမုာ်လၢၤဘၣ်. ယဘၣ်သးပတုာ်က့ၤ ယတၢ်အိၣ်မူခဲလၢာ်ခဲဆ့ ယတၢ်ကၢၣ်သးအိၣ်မူ ယဆိကမိၣ်ဆိကမးတၢ်ဘျဲလံ ယဘၣ်ဂုာ်ကျဲးစၢးဘျဲဘၣ်ယၤလံ. ယဘၣ်ထံၣ်ဘၣ်တၢ်လၢဒူလီၤခိၣ်တဘ့ၣ်ဘျဲလံ ယအိၣ်မူပှဲၤဘျဲလံ ဘၣ်လဲၣ်တၢ်ပှၤကညီတပူၤဒီးတၢ်သံနီတဂၤ. အဃိသတးန့ၣ် အကစၢ်မၤသံလီၤကစၢ်သး ကစၢ်မၤကတၢၢ်လီၤအသး, အတမ့ၢ်အလီၤသးကညီၤဘၣ်, တၢ်မ့ၢ်အဝဲလီၤလီၢ်ကီၢ်ဆွဲက့ၤ ဘၣ်မနုၤလဲၣ် ဖိသၣ်တဂၤန့ၣ် အိၣ်မူမ့ၢ်သ့န့ၣ် အတၢ်လဲၤထီၣ်လဲၤထီကအိၣ်ဒီဒူၣ်, အမိၢ်ပၢ်ပုၢ်ဝဲၢ်မတၤသ့ၣ်မ့ၢ်ဂ့ၤန့ၣ် ကအီၣ်ဘၣ်ပိာ်ဆွဲအခံဒီဒူၣ်ဒံး, ကအိၣ်ဘၣ်အိၣ်ညီဘၣ်ဒီဒူၣ်ဒံး, အပရ့သၣ်ဆူအမဲာ်ညါကအိၣ်ဒီဒူၣ်ဒံး, ကၠီလီၤအဲၣ်ဒိဝံတဝံမးထီၣ်တလူၤတုၤစီၤလ့ဘၣ်. စီၤလ့ဒိလီၤဝံတဝံထီၣ်ဖးန့ၣ် အဝဲဆိကမိၣ်တၢ်တတုၤဘၣ်မး. လၢခုၣ်ဖီတဲန့ၣ် သုကနၣ်ဘၣ်ယၤ, ကနၣ်မ့ၢ်ဘၣ်ဆီၣ်ဟ့ၣ်လီၤသးသးဂီၤဒ်, ကိးလၢန့ၢ်လီၤသးလၢသးဂီၤဒ်, ဓာတ်ပုံများများလေ အသံပုံများများပေးမယ်လေ, ကြည့်ကြည့်မယ်လေ, ပေးလားမပေးလားနဲ့ န့ၣ်ထံအတဲပယီၤ, ယတဲပယီၤမ့ၢ်ဘၣ် ယကတဲလၢပယီၤမး နီၢ်ကီၢ်န့ၣ် ယတဲပယီၤတဘၣ်ဘၣ်မးနီၤ. ဆီၣ်န့ၢ်သးဂီၤမ့ၢ်အါတကဲး, ဆီၣ်တုၤမုၢ်ကျၢၢ်တကဲး, လၢခုၣ်ဖီတဲန့ၣ် ဘၣ်မးတဘၣ်ဘၣ်လၢသုကနၣ်ထံနီၤ. အဃိသတးန့ၣ် သုတလိၣ်အ့ၣ်လိာ်သးဘၣ်. န့ၣ်အံၤမးန့ၣ် ပှၤမိၢ်သးဘၣ်ဖှီၣ်တမီၢ်လဲၣ်, ဘၣ်ဆိကမိၣ်တၢ်တမီၢ်လဲၣ်, သုဟဲတဲပယၤဒ်လၢပှၤဘၣ်မၤသံလိာ်သးလၢပှၤမိၢ်ဃိနီၤ, အပရ့သၣ်အိၣ်တဖှဲးန့ၣ်တဲကယၤန့ၣ်, တလိၣ်တဲယၤန့ၣ်ဘၣ်. အကဲဝဲမ့ၢ်ယၤနီၤ ဒ့မုၣ်နီၤ နီၢ်တဲန့ၣ် တဘၣ် တမ့ၢ်လီၤသးကညီၤဘၣ်, တၢ်မ့ၢ်လီၤကီဆွဲက့ၤခီ, ဘၣ်တဲမ့ၢ်ဘၣ်နီၤ တၢ်လၢနတဲဒၣ်န့ၣ် နဘၣ်ဆိကမိၣ်တၢ်မ့ၢ်ဘၣ်တချုးလၢနကဆိကမိၣ်လၢစီၤလ့တဂၤလီၤသးကညီၤဘၣ်, အလီၤသးကညီၤဧါ. တၢ်လၢပှၤလီၤသးကညီၤန့ၣ် ကဘၣ်မ့ၢ်လၢ ဟံၣ်ကဲၤထီၣ်အူထီၣ်သံန့ၢ်ကစၢ် ကါတဲာ်သံ, ပှၤမၤသံ, ဆိးက့သံ, လီၤသးကညီၤ, ပှၤမၤနၢၤအီၣ်အီၤလီၤသးကညီၤ. အအံၤန့ၣ် ကစၢ်မၤကတၢၢ်လီၤတၢ်အိၣ်မူ, နဘၣ်တဲလၢ လီၤကီက့ၤတၢ်အိၣ်မူဘၣ်ညါ, အမ့ၢ်အိၣ်မူဒီး အဝဲဒၢဆူမဲာ်ညါဒီး ပကထံၣ်ဘၣ်တၢ်လဲၤထီၣ်လဲၤထီဒီဒူၣ် လီၤကီဆွဲက့ၤဘၣ်ညါ, မ့ၢ်တၢ်တခါန့ၣ် ပှၤလၢလီၤသးကညီၤန့ၣ် လၢသုတဲဆါအီၤခါန့ၣ်တဖၣ်လၢအအိၣ်မူအိၣ်တီၢ်ဂ့ၤပၣ်ဃီ ပှၤတဖှဲးန့ၣ်လီၤသးကညီၤ, စီၤလ့တလီၤသးကညီၤဘၣ်. လၢအမိၢ်န့ၣ် သုတဲလၢအဝဲ အဖိဘၣ်မၤသံလိာ်သးလၢအမိၢ်ဃိန့ၣ်, အပရ့သၣ်တဖုန့ၣ် အဖိဘၣ်မၤသံလိာ်သးလၢအမိၢ်အဃိန့ၣ် ပှၤလၢလီၤသးကညီၤန့ၣ် အမိၢ် ယဖိရၤန့ၣ်တဲယၤတခါန့ၣ် ချံပံၤဒိၣ်တခါန့ၣ်တဲန့ၣ် အမိၢ်တူၢ်ဘၣ်ဒီဒူၣ်လံန့ၣ်နီၤ, အမိၢ်ဘၣ်ဟီၣ်ကစုမဲာ်ထံဘၣ်လီၤကစုယၤလီၤ လၢဖိတဂၤတဲလီၤနၤယၤန့ၣ်န့ၣ်, လၢအိၣ်မူခါဒီးဘၣ်မဲာ်ထံလီၤ, ဖိတဂၤဒီးသံလံဒီး မိၢ်တဂၤဘၣ်ကတိၤဒံး လၢအဖိချံပံၤဒိၣ်ခါန့ၣ်အိၣ်တီဒံး တထံၣ်မ့ၢ်ယၤ, ခံထံၣ်တထံၣ်န့ၣ် လၢကၠီလီၤအဲၣ်တဂၤန့ၣ်နီၤ, တဟ့ၣ်ဘၣ်တၢ်ခွဲးတၢ်ယာ်ဘၣ် ဟဲအၢၣ်လီၤပၠးဒီးတၢ်ကမၣ်ဒ်န့ၣ် လၢတက့ၤအဲၣ်ဒိးရ့ဒီးဘၣ်န့ၣ် ဘျီဒီး ဆိကမိၣ်လီၤတဲာ်က့ၤလၢယမ့ၢ်တရ့ဒီး တဘၣ်တၢ်နီတမံၤဘၣ်န့ၣ်, အမ့ၢ်ဟးက့ၤလၢယအိၣ်န့ၣ် တၢ်အဝဲသးကမုာ်မ့ၢ်နီၤ အဝဲဆိကမိၣ်ဒၣ် ယမ့ၢ်ထံၣ်လိာ်သးဒီး ဘၣ်တဘၣ်တၢ်မၤတမၤသံလိာ်သးဘၣ်နီၤ, အဝဲဆိကမိၣ်ဝဲဒၣ်ယၤန့ၣ်, ကၠီလီၤအဲၣ်ဧၢ နဆိကမိၣ်ကကန့ၣ် ဝဲဒၣ်နာ်က့သ့ၣ် ပဘၣ်ဆိကမိၣ်ယၤန့ၣ်ယဲ အဲၣ်ဒိးဟးက့ၤတဲတၢ်ဒီးပှၤ အဲၣ်ဒိးဟးက့ၤရ့ဒီးပှၤ ပတမၤဃုာ်က့ဘၣ်. ဘျီဒီးမၤသံလိာ်သးဘျီဝဲ ပဘၣ်ဆိကမိၣ်ဝဲဒ်သိးနၤယဲ ပဘၣ်ဟီၣ်ဝဲက့န့ၣ် အဃိသတးန့ၣ် ပှၤလီၤသးကညီၤန့ၣ် လၢကၠီလီၤအဲၣ်, ပှၤကိးဝဲဒၣ်ကကန့ၣ်လီၤသးကညီၤ လၢအမိၢ်ခါန့ၣ်န့ၣ် ပှၤဟ့ၣ်တၢ်ကမၣ်လၢအဖိဘၣ်မၤသံလိာ်သးလၢအဃိန့ၣ် လီၤသးကညီၤလၢအမိၢ် နစီလ့က့ၤမးဒ်သိးနထဲးပံၤ video တဖျၢၣ်န့ၣ် ကွံာ်လီၤမးကွံာ်လံက့ၤလီၤမးပံလံ, နသုအ့ၣ်လိာ်သးလၢအဃိမးတဘျီ သုဟးဟ့ၣ်တၢ်, အဝဲသုဟးဟ့ၣ်တၢ်ကမူၤတၢ်ကမၣ်လၢပှၤကၢ်ဃၢၤဖီခိၣ်ဒီဒူၣ်, သုဟးဟ့ၣ်တၢ်ကမူၤတၢ်ကမၣ်လၢသုတကျၢၤတၢ်နီၢ်ကီၢ်နီတမံၤဘၣ်, လၢသုဟးတဲနါစိၤတၢ်အဃိ ဝံၤန့ၣ် ကၠီလီၤအဲၣ်မိၢ်လဲၤတဲဒၣ်ဒီးလၢခုၣ်ဖီအိၣ်တန့ၢ် ပှၤဟဲ comment ပၠးဒီဒူၣ်မးနီၤ, ပတဲလၢတၢ်သးဖှံတၢ်လီၤ. ပတဲန့ၣ် တမ့ၢ်လၢပလဲၤဆ့ၣ်နီၤကျၢၤသးပသးခုလၢ စီလ့တဂၤသံတမ့ၢ်ဘၣ်နီၤ. တနီၤနီၤန့ၣ် ကွၢ်ဖဲနဆ့ၣ်နီၤတဲဒၣ်ကန့ၣ်မးန့ၣ်, တဲလီၤ, ဟဲ comment လီၤတၢ်ဒ်လၢတၢ်သ့ၣ်ညါတအိၣ်ဘၣ်လၢ တၢ်ပာ်ကဲတအိၣ်ဘၣ် ပှၤသံထီၣ်တဂၤ ကြၢးဘၣ်လၢကဘၣ်ဟီၣ်, ယကစးဘၣ်နသု နသုမ့ၢ်မ့ၢ်သံတဂၤတဂၤလၢသုဟံၣ်ဖိဃီဖိပူၤန့ၣ် ပှၤဟီၣ်ခိၣ်ချၢဒီတဘ့ၣ်လဲၤစံၣ်ဟီၣ်စၢၤနၤယၤ, အိၣ်တၢ်လၢပှၤကလဲၤအါတမူအါတကိးမ့ၢ်ယၤ, ပှၤသံလၢယဟံၣ်န့ၣ် ထိအီၤကလိၤထိဟ့လိ လၢခုၣ်ဖီက့ၤထိက့ၤ အီၤကလိၤက့ၤထိဟ့လိမးမးလီၤ. ဘၣ်လီၤယပှၤတဆ့ၣ်နီၤဟီၣ်မး ယကလဲၤဟီၣ်လၢပှၤကျါတဂၤတမ့ၢ်က့ဘၣ် ပှၤသံတမ့ၢ်အိၣ်တဂၤဧၢ, တၢ်လၢတၢ်သံဂၤန့ၣ် ပှၤဟံၣ်ဖျၢၣ်ကိးဖျၢၣ်ဒဲးတူၢ်ဘၣ်ကိးဖျၢၣ်ဒဲးလီၤ. မုၢ်တနံၤနကစၢ်သ့ၣ်နတပူၤဒီးတၢ်သံဒီး ကန့ၣ်န့ၣ် မ့ၢ်တဲလၢပှၤတၢ်သ့ၣ်ညါတအိၣ်ဘၣ် ပဟးဆ့ၣ်နီၤတဲဒၣ် ပတဲဒၣ်ဒီး ပတဘၣ်သးဟ့ၣ်လၢကဲလၢတၢ်ဆိကမိၣ်တၢ်ဆိကမးအါဘၣ်ဒီး ပတဲဟ့ၣ်ဒ်သိးပှၤသူၣ်ဖှံသးဖှံထီၣ်နီၤ. တချုးလၢပကဆ့ၣ်နီၤတဲယၤန့ၣ် ပတဲဒၣ်ဒီးပှၤမိၢ်ပဟ့ၣ်ဂံၢ်ဘါ ပှၤမိၢ်မူးမူးနီၢ်နီၢ် ပတၢ်သ့ၣ်ညါအိၣ်က့ ပတ comment တၢ်ဒ်သိးနသုဘၣ် ပတလဲၤတဲနါစိၤတၢ်ဒ်သိးနသုဘၣ် တချုးလၢပတဲတၢ်တဖျၢၣ်တဖျၢၣ်ဘၣ်. နီၢ်ကီၢ်ကၠါန့ၣ် ဟီၣ်ခိၣ်ချၢန့ၣ် ပှၤပာ်လီၤဝဲဒၣ်ပှၤရၤကတၢၢ်လၢခုၣ်ဖီ ကလုၢ်တမုာ်ဘၣ်ကတၢၢ်လၢခုၣ်ဖီလီၤ. သနာ်က့သ့ၣ်န့ၣ် လၢခုၣ်ဖီကတဲတၢ်တမံၤတမံၤမ့ၢ်ဂ့ၤ ကဆိကမိၣ်တၢ်မံၤမံၤမ့ၢ်ဂ့ၤန့ၣ် တၢ်ဒိသူၣ်ဒိသးအိၣ် ကလုၢ်တမုာ်ဘၣ်သနာ်က့သ့ၣ်န့ၣ် တၢ်ဆိကမိၣ်တၢ်ဒိသူၣ်ဒိသးအိၣ်မးနသုကလုၢ်မုာ်အိၣ်ဒီဒူၣ်နီၤ. အံၤန့ၣ် တအီၣ်လုၢ်ဘၣ်ထံဒံးဘၣ် လဲၤဃုအီၣ်ဘီၣ်ဟဲက့ၤသးခိၣ်သၣ်ဃံဆူၣ်နီၤ ဖုရူဖုကး ခိၣ်သၣ်ဃံခါအီၤဒီး အဝဲက့ၣ်ပာ်လၢမိၢ်ဟုဖၢပူၤဒီး ဘၣ်ကၠီၣ်ဒီးထံဘျီ အဝဲဟးက့ၤဖျါထီၣ်လၢပျီလီၤန့ၣ် တလိၣ်မၤက့ၣ် တလိၣ်လၢာ်ဒီးက့ၣ်ဘၣ် မ့ၢ်ပာ်ထီဝဲက့ၣ်ဝဲဒ်သိးလၢ ခူရံယါမုၣ် စးလဲးမုၣ်ဘၣ်န့ၣ် ကတဲလီၤသးလၢစးလဲးမုၣ်န့ၣ် လၢခုၣ်ဖီကတဲဝဲဒၣ်ယန့ၣ် ကနၣ်မ့ၢ်ထံနီၤ, သုကနၣ်မ့ၢ်တကျၢၤသးဘၣ်ဒံးသုဘၣ်န့ၣ် clip video တခါန့ၣ် သုက့ၤကနၣ် ပာ်တီၢ်န့ၢ်အသီ 30 ညါမ့ၢ်ယၤ က့ၤကနၣ်ကိးမုၢ်နံၤန့ၣ် ဖဲလၢခုၣ်ဖီတဲဒၣ်တခါအံၤန့ၣ်နီၤ တဲဒၣ်ခါန့ၣ် တဲလၢအပရ့သၣ်လၢတဲလၢပှၤမၤသံစီလ့ နီၤ ကၠီလီၤအဲၣ်ဒၣ်မိၢ် မၤသံနီၤ ကၠီလီၤအဲၣ်ဒၣ်မိၢ်ငါသုးငါမတၤဒု ဝံၤန့ၣ် အမၤသံလိာ်သးန့ၣ်လၢအမိၢ်ဃိ လၢခုၣ်ဖီကတဲဒီးတထံၣ်နီၤ ပရ့သၣ်လၢဘံၣ်ထီၣ်မဲာ်တဲနါစိၤတၢ်တဖၣ်န့ၣ်မ့ၢ်နီၤ ပကတဲပၠးနသုနီၤ အဝဲဒၣ် ပှၤတမၤသံဘၣ်နီၤ ယိၤကီၢ်န့ၣ်တၢ်သိၣ်တၢ်သီအိၣ်နီၤ နမ့ၢ်တဟးက့ၤထံၣ်အကၠိၣ်လၢနမဲာ်ဘၣ်န့ၣ် တဲနါစိၤတဂ့ၤမ့ၢ်နီၤ ယိၤကီၢ်တၢ်သိၣ်တၢ်သီအိၣ် တၢ်ဆါဟံၣ်ဟဲလီၤဟံးဝံၤန့ၣ် ပှၤဘၣ်က့ၤစံကွၢ်ဝဲဒၣ်မူးမူးနီၢ်နီၢ်လၢ စီလ့တဂၤန့ၣ် အသံန့ၣ် အကစၢ်မၤသံလိာ်သးမး, ပှၤမၤသံအီၤ ပှၤမၤဒံၣ်မၤဒၢၣ်အီၤဧါနီၤ. ပှၤစံကွၢ်မ့ၢ်လီၤတံၢ်မး တၢ်ဆါဟံၣ်ကဟ့ၣ်လီၤက့ၤနၤကၠိၣ်, မ့ၢ်တလီၤတံၢ်ဘၣ်န့ၣ် ပှၤတဟ့ၣ်လီၤဒံးနၤကၠိၣ်ဘၣ်. တၢ်ဆါဟံၣ်ကဘၣ်ဟ့ၣ်လီၤနၤလံာ်တဘ့ၣ်လၢပှၤတဂၤသံလၢမတၤဒုးအဃိလဲၣ်, တၢ်ဆါဟံၣ်ကဘၣ်ဟ့ၣ်လီၤနၤမ့ၢ်နီၤ. ပာ်ဆံးယိၤကီၢ်တဂ့ၤ, ယိၤကီၢ်တၢ်သိၣ်တၢ်သီအိၣ်က့နီၤ. သနာ်က့သ့ၣ်န့ၣ် တတဲသုတၢ်နီတမံၤဘၣ်, okay ယနၢ်ပၢၢ်လီၤမ့ၢ် နကဲပှၤရ့သၣ် နအဲၣ်ဘၣ်အီၤ နဘၣ်ယိၣ်လၢအဝဲကကဲဝဲပှၤတဂၤန့ၣ် ပှၤမၤသံအီၤဘျီ အဝဲသံကလီကလီ ပှၤမၤသံတၢ်တဂၤန့ၣ်ဒီး အဝဲဒၣ် အဝဲတဘၣ်တူၢ်အတၢ်ကမၣ်ဘၣ်. ယနၢ်ပၢၢ်နၤမ့ၢ် လၢနဘၣ် နတူၢ်ဘၣ်ကကန့ၣ် နကိးန့ၢ်အဂီၢ် ဘျီနဆိကမိၣ်လၢအမိၢ်တဂၤန့ၣ်ဒီး တၢ်တကျိၤတကျံဘျီ အဖိတဲလီၤပၠးလၢ social media ပူၤန့ၣ် အမိၢ်တဂၤန့ၣ် လၢကလူၤန့ၢ်အဖိတၢ်ဂ့ၢ်တၢ်ကျိၤတအိၣ်ဘၣ်န့ၣ် လိၣ်ဆိကမိၣ်ဘၣ်နီၤ. ကတဲစ့န့ၢ်နၤဖဲအံၤ ယိၤကီၢ်တၢ်သိၣ်တၢ်သီအိၣ်, တမ့ၢ်ပှၤမၤသံဘၣ်, အကစၢ်မၤသံလိာ်သးလီၤ. ပှၤထီၣ်ဒီးဒါမတၤသ့ၣ်တအိၣ်ဘၣ်နီၤ, ပှၤမၤဒံၣ်မၤဒၢၣ်မတၤသ့ၣ်တအိၣ်ဘၣ်, စုကါခီၣ်ကါတအိၣ်ဘၣ်နီၤ. လၢခုဖီကတဲဒၣ်ယၤနီၤ ကဲတၢ်နီၢ်ကီၢ်လီၤနီၤ. အပရ့သၣ်ဘၣ်န့ၣ် တမ့ၢ်လၢယတဲဆါသုဘၣ်မး, တၢ်ဆိကမိၣ်ကမၣ်ယကန့ၣ်န့ၣ် ဆိကမိၣ်ကမၣ်သ့ အဃိသတးန့ၣ် ဟဲကနၣ်စ့ဖဲလၢခုဖီတဲဂၤမးနီၤ. ကဲထီၣ်သးသ့လီၤမးလၢနအိၣ်ယံၤ နအဲၣ်အီၤတလၢဘျီဒီး နတခီတဘျီဒီး နတဲထီၣ်တဲလီၤတၢ်ကမၣ်ဖုးကဲထီၣ်သးသ့မးနီၤ. ဘၣ်မနုၤလဲၣ် တၢ်လၢတၢ်တဲန့ၣ် ပတဲထီၣ်ကမၣ်သ့ကိးဂၤလီၤ ပကတဲဒၣ်ယၤန့ၣ် နာ်က့သ့ၣ်ဒီး ကတဲနၢ်ပၢၢ်က့ၤနၤတထံၣ်လၢတမ့ၢ်ပှၤမၤသံဘၣ်နီၤ. ဘျီန့ၣ် တမ့ၢ်လၢကၠီလီၤအဲၣ်သးဒိၣ်တလၢ, တၢ်ပာ်ထီၣ်ထီသးတလၢ, လၢတပီက့ၤဒီးစီလ့ဘၣ်န့ၣ် တမ့ၢ်က့ဘၣ်နီၤ. ပှၤတဲဝဲဒၣ်လၢနၢ်ဟူယၤ တၢ်လၢပှၤဒီမါဝၤအ့ၣ်လိာ်သးလၢဟံၣ်ပူၤန့ၣ် ပှၤကၢ်ဃၢၤန့ၣ်တကျၢၤဘၣ်နီၤ. နအ့ၣ်လိာ်သးနဒီမါဝၤ နတူၢ်ဘၣ်လိာ်သးတမုာ်ဘၣ်. ပှၤဒီမါဝၤခံဂၤန့ၣ် အကစၢ်ကျၢၤကတၢၢ်လီၤ. နအိၣ်ဖဲနဟံၣ်ဖိဃီဖိပူၤန့ၣ် နမိၢ်နပုၢ်နဝဲၢ်မးတသ့ၣ်ညါတၢ်လီၤတံၢ်ဒ်သိးနကစၢ်ဘၣ်. နဒီမါဝၤ နပီလိာ်သးတပ့ၢ်ဘၣ် နကလီၤဖးလိာ်သးလၢမတၤဒုးအဃိလဲၣ်န့ၣ် နဒီမါဝၤခံဂၤန့ၣ် နကစၢ်သ့ၣ်ညါလီၤ. နမိၢ်နပၢ်အိၣ်ဟံၣ်တဖျၢၣ်ဃီဒီးနၤမးန့ၣ် နတဖီၣ်လိာ်သးလၢၤဒီးဒီမါဝၤဘၣ်နီၤ, တရ့လိာ်သးတန့ၢ်လၢၤဘၣ် ကလီၤဖးလၢမတၤဒုးလဲၣ်န့ၣ် နမိၢ်နပၢ်မးတကျၢၤဘၣ်. န့ၣ်ခီန့ၣ် အိၣ်ဟံၣ်တဖျၢၣ်ဃီ အီၣ်မ့ၤတပၢၤဃီဒီးနၤမး မးတကျၢၤခဲလၢာ်ဘၣ်. တကျၢၤလီၤတံၢ်ဒ်သိးနကစၢ်ဘၣ်မး. လၢခုဖီကတဲဒၣ်ယၤန့ၣ်နီၤ, ပှဲၤန့ၣ်လီၤနီၤ မ့ၢ်ကတဲဘျဲလံနီၤ သုနၢ်ပၢၢ်လံဧါ. သုနၢ်ပၢၢ်လံဧါ တဲဒ် ကျၢၤလံဧါ. တၢ်လၢပှၤကညီန့ၣ် ပတမ့ၢ်တကျၢၤဘၣ် ပတတဲနၢ်ကၠိဘၣ်ဝံၤလီၤ. ပကတဲဒၣ်ယဲမ့ၢ်တကျၢၤဘၣ် တတဲနၢ်ကၠိဘၣ် နဂ့ၤကတၢၢ်လီၤ. ပယီၤန့ၣ် ယတဲတဘၣ်ဘၣ်နီၤ. တၢ်မ့ၢ်ယမ့ၢ်ဆိၣ်တၢ်ဃီဒီးဘၣ်လၢပယီၤက့လီၤ, ယမ့ၢ်ယီၢ်သ့ၣ်ဘၣ်လၢပယီၤလီၤ, ဆိၣ်လၢပှၤကညီတအဲၣ်ဘျဲးကဲဆီဘၣ်. အဝဲညီနုၢ်န့ၣ်ထးခိၣ်မးနီၤ, တၢ်တဲတဘၣ်န့ၣ် အကဲဝဲတၢ်တဲနီၢ်မၢမးလၢယဂီၢ်. အဃိသတးန့ၣ် ဒီပုၢ်ဒီဝဲၢ်ကိးဂၤဒဲးနီၤ နၤလၢအဂ့ၤနီၤ, လၢခုဖီဟဲတဲစ့န့ၢ်သုယၤန့ၣ်မး ဘၣ်မနုၤလဲၣ် ယကွၢ်လၢပှၤဟဲကးယၤလၢကၠီလီၤအဲၣ်တၢ်ဂ့ၢ်တၢ်ကျိၤနီၤ, ဘျီပှၤဟဲတဲယၤဒီး စီလ့မိၢ်ဂၤန့ၣ် ယကွၢ်ယသးကညီၤကဒါလၢအမိၢ်မးနီၤ. ไปย้อนดูได้เลยเนาะ ไปย้อนดูได้เลยเนาะ လၢခုဖီကတဲဒၣ်ယၤန့ၣ် အဃိသတးန့ၣ် လၢခုဖီတၢ်တဲအဂုၤအဂၤတအိၣ်နီတမံၤဘၣ်နီၤ. အဝဲဒၣ် တကၠီညါဒၣ်က့ဘၣ်နီၤ ခါကန့ၣ် သုကွၢ်ယၤဒီဒူၣ်နာ်က့ကၠီညါဘၣ် သုကတဲဒီးအိၣ် ဃုထီၣ် view ပှၤဟဲကွၢ်အါဘျီဒီး ကၠီညါလီၤဒီးတၢ်ဖိတၢ်လံၤ ပှၤကညီမ့ၢ်တဲတၢ်သ့ဘၣ်ထွဲနီၤ. ဝဲတဲတၢ်သ့တလၢဖုးတၢ်လၢပှၤကညီမ့ၢ်နီၤ. မၤတဘၣ်ဘၣ်ကဲတၢ်နီၢ်မၢလၢဟီၣ်ခိၣ်ချၢလီၤ. တၢ်လၢဟီၣ်ခိၣ်ချၢန့ၣ် ကဘၣ်အိၣ်ဒီးပှၤကညီန့ၣ် သးက့ၣ်နၤအိၣ် သးလိၤအိၣ်, ပှၤကညီန့ၣ်အိၣ်ဒီးပှၤသးက့ၣ်, တမ့ၢ်ဖဲသးက့ၣ်လၢခုဖီတဂၤဘၣ်မ့ၢ်နီၤ, ပကတဲဟီၣ်ခိၣ်ချၢန့ၣ်အိၣ်ဒီးပှၤသးက့ၣ်အိၣ်, ပှၤသးလိၤအိၣ်နီၤ. พี่พูดภาษาไทยไม่ค่อยเก่งเนาะ เวลาพี่จะพูดภาษาไทยหนึ่งคำน่ะนะ อย่างที่ไปเที่ยวเนี่ย อย่างเช่นนะ อย่างเช่นไปเที่ยวเนี่ย พี่พูดคำว่าเที่ยวไปไง พี่ก็เลยไม่กล้าพูดภาษาไทยสักเท่าไหร่ ทำให้พี่อายไง เข้าใจไหม พี่ได้แค่ภาษากะเหรี่ยงภาษาเดียวเนาะ ไปกรุงเทพแบบเนี้ย พี่ไม่ได้พูดคำว่าไปกรุงเทพนะ พี่พูดคำว่ากรุงเทพไปนะ จริงๆ เนาะ โอเคနီၤ, နၤလၢဂ့ၤကိးဂၤဒဲးနီၤ, ပကတဲဒၣ်ယကန့ၣ် လၢခုပှၤကတဲလီၤယန့ၣ်လီၤမ့ၢ်နီၤ, တမံၤဂ့ၤတမံၤမ့ၢ်ဂ့ၤန့ၣ်နီၤ. โอเค က့ၤမံက့ၤအီၣ်လုၢ်နထံဂီၤဒဲးမုၢ်နီၤ, အဝဲဒၣ်လၢခုဖီန့ၣ် ကကဲဝဲဒၣ်ပှၤကညီတဂၤလၢ တထီၣ်ဘၣ်ကၠိဘၣ်, ထီၣ်ဘၣ်တက့တခီလီၤ, မိၢ်ပၢ်တၢ်တအိၣ်က့ဘၣ်, နမ့ၢ်တဲလၢစီလ့တဂၤ ဒိၣ်ထီၣ်မိၢ်အတၢ်တအိၣ်ဘၣ်, အတၢ်တအိၣ်ဘၣ်, ဘျီလီၤသးကညီၤ ပှၤတၢ်တအိၣ်ဘၣ်အိၣ်ဒီဒူၣ်ဝဲ, ပှၤနာ်မးစီလ့အိၣ်ဒီဒူၣ်ဝဲ, စီလ့န့ၣ် နဘၣ်ပာ်လၢအတၢ်လဲၤထီၣ်လဲၤထီဒီဒူၣ်လံဃီ နီၤ, စီလ့န့ၣ် တၢ်လဲၤထီၣ်လဲၤထီဒီဒူၣ်, ပှၤနာ်မးစီလ့အိၣ်ဒီဒူၣ်, ပှၤဆါတၢ်မၤတန့ၢ်ဒ်သိးစီလ့ဘၣ်အိၣ်ဒီဒူၣ်. နမ့ၢ်နစးဝဲတၢ်အဲၣ်ဒိၣ်အဲၣ်ကီၢ်ထူဝါတဂၤန့ၣ်မး သးဖှံဖှံလီၤန့ၣ်ဧါ. အဝဲ ပကတဲတၢ်အဝဲမၤတဘၣ်ဒီး အဝဲတၢ်ဆိကမိၣ်ဒိၣ်ဖုးဒီး တၢ်ဆိကမိၣ်ဒိၣ်ဖုးဘျီဒီး တချုးသူၣ်ချုးသးခံဘၣ်ဘျီဒီး သးဒိၣ်ဖုးဘျီဒီး ကဲဝဲတၢ်ကမၣ်နီၤ, ဖိသၣ်မးနီၤ, ပကတဲဒၣ်ယဲန့ၣ် တၢ်လၢဖိသၣ်န့ၣ် တၢ်ကမူၤတၢ်ကမၣ်န့ၣ် အိၣ်ကိးဂၤလီၤ. ဖိသၣ်လၢ အဝဲမၤကတၢၢ်တၢ်အိၣ်မူအိၣ်ဒီဒူၣ်, ဖိသၣ်လၢ ပကတဲဒၣ်လၢကလဲၣ် ဒိၣ်ထီၣ်န့ၣ် မိၢ်ပၢ်တကျိးတကျံဘၣ် ကစၢ်ဘၣ်ဂုာ်ကျဲးစၢးလၢကစၢ်န့ၣ်အိၣ်ဒီဒူၣ်နီၤ. မိၢ်ပၢ်န့ၣ် အဝဲပကတဲ နကတဲလၢမိၢ်ပၢ်တကျိးဘၣ်ဒီး လၢကျိးတခီန့ၣ် အိၣ်ကဒီးက့ၤ, မ့ၢ်တကျိးဘၣ်တဘၢဘၢန့ၣ်ဒီး အဖိကဒိၣ်ထီၣ်ကန့ၢ်က့ၤဝဲလဲၣ်နီၤ, ပကတဲယဲန့ၣ်နီၤ. အဃိသတးန့ၣ် တၢ်ဂ့ၤတၢ်ဝါအိၣ်ကိးဂၤလီၤ မိၢ်ပၢ်န့ၣ်, တၢ်မ့ၢ်အိၣ်ဝဲဒၣ်လၢတၢ်ဂ့ၤတၢ်ဝါအိၣ်စှၤဒီးအိၣ်အါ. Okay, good night, good night. တၢ်သု comment လံၤတဘၢဘၢဘျီဒီး ယဖး ကၢ်စံကၢ်ခွ့တလိမးနၤမလဲၣ်ဘူး, တလိနလိမးစကါ ပြောမရဘူးန့ၣ် ဟုတ်ကဲ့ပါ ဒုက္ခမးလံ နီၤ, လၢခုဖီတဲပၠးသုယါလီၤ, အဃိသတးသုက့ၤတဲပၠးလီၤသုသးန့ၣ် ပှၤလၢတကွၢ်ဘၣ်ဘၣ်တဖၣ်န့ၣ် မ့ၢ်ဟဲကွၢ်လၢခုဖီ clip video ခါ တဖျဲးက့ၤဒံးဘၣ်မး, နီၢ်ကီၢ်ဒီး ယတဘၣ်သးတဲဘၣ်, ယတဲဒီတီလီၤ ယတဘၣ်သးတဲဘၣ်. ဘၣ်မနုၤလဲၣ် ယဒွးလၢပှၤတဂၤဒီးသံလံ နီၤ, အတၢ်လၢယအိၣ်မူဒီးယၤပီလီၤသးဘၣ်ဒီးယၤ ယတူၢ်ဘၣ်တမုာ်ဘၣ်ပၣ်န့ၣ်ဒီး ယတအဲၣ်ဒိးတဲဘၣ်မးယၤန့ၣ်ဒ်ဧါ, တၢ်မ့ၢ်ပှၤဟဲစးအါတလၢ ပှၤဟဲတဲအါတလၢဘျီ ပှၤကွၢ်ကဒါဒီးကၠီလီၤအဲၣ်တဂၤ ကွၢ်သးကညီၤ, ကွၢ်ကဒါဒီးစီလ့မိၢ်တဂၤဒီးကွၢ်သးကညီၤ, ဒီးပထံၣ်ဘၣ်စီလ့မိၢ်ကဲ ပလဲၤဘၣ်လၢဟံၣ်ကဲနီၤ, အဝဲပကတဲပလဲၤဆ့ၣ်နီၤတဲဘၣ်တၢ်ဒီးမးမးဒီးပှၤကညီတဂၤဒီး ပှၤတၢ်သ့ၣ်ညါအိၣ်မးက့မး, တမ့ၢ်ပလဲၤဒီးပှၤကညီတဂၤလၢ တကျိးတကျံဘၣ်ဒီး လီၤပျံၤလီၤဖုးတအိၣ်မးက့မးနီၤ, ပကတဲယၤအဃိသတးသုတဲပသံမးတၢ်တခါန့ၣ် တၢ်မ့ၢ်စီလ့အီၤကဲပှၤကညီဖိသၣ်တဂၤလၢအဝဲတၢ်ဆိကမိၣ်တတုၤဒံးဘၣ်နီၤ, တၢ်လၢပှၤကညီန့ၣ် အဝဲဒၣ်အတၢ်ဆိကမိၣ်တုၤန့ၣ် တဒ်သိးလိာ်သးဘၣ်မး, တနီၤနီၤန့ၣ် အဝဲနံၣ်ဖဲ 20 ဘျဲၣ် 10 ဘျဲၣ် တၢ်ဆိကမိၣ်တုၤအိၣ်ဒီဒူၣ်နီၤ, တနီၤနီၤန့ၣ် 30 40 လံ တၢ်ဆိကမိၣ်တတုၤဘၣ်အိၣ်ဒီဒူၣ်ဒံးနီၤ, တနီၤနီၤက့ၤလၢတၢ်လွံၢ်ပျၢ်ပူၤလံ တၢ်ဆိကမိၣ်မးတတုၤဒံးဘၣ်အိၣ်ဒီဒူၣ်ဒံး, အဃိသတးန့ၣ် အဝဲကဲဖိသၣ်တဂၤလၢအတၢ်ဆိကမိၣ်ကမၣ်နီၤ, အတၢ်ဆိကမိၣ်တတုၤဒံးဘၣ်နီၤ, အဝဲတဲဘၣ်အမိၢ်ကကန့ၣ်ဒီး အဝဲန့ၣ် ပကတဲဒၣ်လၢအဝဲတၢ်အိၣ်မူဒီးကတၢၢ်ဝဲဖဲန့ၣ် အန့ၣ် ပကတဲဒၣ်နမ့ၢ်တဲလၢဒဲးဘးဒီး ပှၤကၣ်ဃၢၤလၢအမၤဘၣ်ပှၤကညီတဂ့ၤတဝါဘၣ် ဘျီဘၣ်တူၢ်က့ၤတၢ်ဒဲးဘးန့ၣ် လၢခုဖီကတဲဝဲဒၣ် အရ့တဒိၣ်ဒ်သိးမၤကစၢ်မိၢ်ဘၣ်. ဘၣ်မနုၤလဲၣ် နမိၢ်အိၣ်ဖျဲၣ်လီၤနၤ, နမိၢ်ဒုးအီၣ်နၤဒီးနုၢ်ထံ, နတဲလီၤနမိၢ်ကကန့ၣ်န့ၣ် ဘျီဒီးပှၤကၣ်ဃၢၤထံၣ်ဟ့ၣ်လီၤတၢ်ကမၣ်လၢအမိၢ်လဲၤလဲၣ်န့ၣ် ဘျီဒီးအဝဲကစၢ်က့ၤတူၢ်က့ၤ အဝဲကစၢ်က့ၤတူၢ်က့ၤတၢ်ကမၣ်လံမးနီၤ, လၢအဝဲ မၤဘၣ်သးတဂ့ၤတဝါဘၣ်န့ၣ် တဲအါလီၤသုသးလၢတဂ့ၤ အ့ၣ်လီၤသုသးလၢတဂ့ၤ ပကတဲဒၣ်ယၤန့ၣ်နီၤ, ဘၣ်မနုၤလဲၣ် သုမ့ၢ်ထံၣ်လၢပှၤတဲမ့ၢ်တဂ့ၤတဝါဘၣ်တဖၣ်န့ၣ် သုတလိၣ်ကွၢ်ဘၣ်ဝံၤလီၤ, ပှၤမ့ၢ်တကွၢ်နီတဂၤဘၣ်န့ၣ် အဝဲတဲလီၤဝဲမးတကဲလၢၤဘၣ်ဃီ မ့ၢ်ဧါ. နသုမ့ၢ်တကွၢ်ဘၣ် သုမ့ၢ်တလဲၤ comment ဝဲနီတဂၤဘၣ် မ့ၢ်တဲလီၤတၢ်ဒီးကွၢ်စိာ်တဂ့ၤ ကွၢ်ဃုာ်နီတစဲးတဂ့ၤဒီး အဝဲတတဲလၢၤဝဲဘၣ်န့ၣ် တၢ်တဲလၢတၢ်ကးကီး တဲလၢတမ့ၢ်တၢ်နီၢ်ကီၢ် တဲလၢကစၢ်တဟဲက့ၤထံၣ်လၢကစၢ်မဲာ် တဲလၢကစၢ်ဆိကမိၣ်တဲ တဲလၢကစၢ်ကျၢၤသးတဲဘျီဒီး ကွၢ်တၢ်တဂ့ၤဒီး ဝံယၤဒီပုၢ်ဒီဝဲၢ်မ့ၢ်ဧါ. မၤဘၣ်ဘၣ်, တဲဘၣ်ဒ့မုၣ်တဲအါလၢၤဘၣ်. ဖဲန့ၣ်န့ၣ်ခါန့ၣ် ဒ့ခွါစီလဲန့ၣ် ပကတဲဝဲဒၣ်လၢ အကစၢ်မၤထီၣ်ဝံဝဲဒၣ်လီၤ. ဖဲတဲလီၤမိၢ်န့ၣ် ဒ်သိးပကတဲဝဲဒၣ်သုကထံၣ်ဘၣ်ဒီးတၢ်ဒိတၢ်တဲာ်ဒီဒူၣ်ဒီး တနီၤနီၤဟးဆဲးသးမၤထီၣ်ဝံဒ်သိးလၢဟးမၤဘူၣ်မၤဘါဟးမၤစၢၤတၢ် ဘၣ်အဝဲဒၣ်တၢ်ခါန့ၣ်ဒီး ပှၤလီၢ်ကီဝံဟ့ၣ်ဒ်သိးလၢပရ့သၣ်ထံၣ်ကၠိဒီးလၢအဂ့ၤ အါဂၤတၢ်ဆိကမိၣ်အါမျိုး မ့မ့ၢ်တၢ်ဟးမၤစၢၤဟးမၤဘူၣ်မၤဘါတၢ် ပမၤစဲးတၢ်မ့ၢ်ဝဲ ပတမၤထီၣ်ဝံအီၤအဃိသတးန့ၣ် တၢ်စဲးအါဂၤအါမျိုးမ့ၢ်နီၤ အဝဲဒၣ်ပတလီၢ်ကီန့ၢ်ပဝံကန့ၣ်ဒီးနီၤ ဝဲဒၣ်အီၤဒီး ပတလီၢ်ကီပဝံကန့ၣ်ဘၣ်မ့ၢ်နီၤ ပလီၢ်ကီဝံ အိၣ်မ့ၢ်ဂ့ၤတအိၣ်ဘၣ် မ့ၢ်ဂ့ၤတခဲဘၣ် တနံၤ post လီၤတၢ်အိၣ်ဝဲဒီဆံန့ၣ်အဃိန့ၣ် ပှၤတကွၢ်ဝဲနီတဂၤဘၣ် သ့ၣ် post လီၤမုၢ်ယါန့ၣ်မ့ၢ်နီၤ ဘၣ်တဲယၤန့ၣ် တၢ်ပဒွးလၢပဖံးအီၣ်မၤအီၣ်ဒီးနီၤ ပအိၣ်မူဒီးပတၢ်မၤအဂၤတအိၣ်နီတမံၤ အိၣ်ကကန့ၣ်ဘျီမၤဘၣ် ပမၤကန့ၣ်နီၤ သုမ့ၢ်လိၣ်ဘၣ်တမံၤတမံၤဒီး ဟဲစဲးသွဲသ့နီၤ တၢ်မ့ၢ်ဟဲကးယၤလၢတဂ့ၤနီၤ တၢ်ဂ့ၢ်တခါန့ၣ်နီၤ ဘၣ်မနုၤလဲၣ် ယကတဲဝဲဒၣ်လၢယတဲဘျဲလံမး ဟဲကးယၤအါတဂ့ၤနီၤ OK နီၤ bye bye ကိးဂၤဒဲးနီၤ နၤလၢဂ့ၤနီၤ ကီၢ်ချၢဒီးဂီၤလၢဂ့ၤ လၢယိၤကီၢ်ဒီးနၤလၢဂ့ၤနီၤ bye bye နီၤ အဲၣ်ဖးဒိၣ်သုကိးဂၤဒဲးနီၤ ကတဲပှဲၤန့ၣ်လီၤနီၤ က့ၤကနၣ်လီၢ်ကီၢ်ထးဂ့ၤနီၤ ဘၣ်ယတဲဝံၤတဲက့ၤတစှၤထံၣ်လံဘၣ်နီၤ OK နီၤ bye bye နီၤ အဲၣ်ဖးဒိၣ်ကိးဂၤဒဲးနီၤ.